ကစၢ်ယွၤအကလုၢ်ကထါ လၢအသိၣ်လိပဝဲသ့ၣ်တဖၣ် လၢအအိၣ်ကွဲးအသးလီၤတံၢ်လီၤဆဲး ဖဲလံာ်သးသယုၢ်သးအဆၢဒိၣ် 3 ပကထံၣ်ဘၣ်ဒၣ်တဲလဲၣ်, မ့ၢ်ယွၤအဘျုးအဖှိၣ် မ့ၢ်သးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤ နီတဂၤဘၣ်. အဘျုးအဖှိၣ်အသီ ကတဲာ်ကတီၤသးကိးဂီၤဒဲး, နမၤတီနကလုၢ်ကထါလီၤတံၢ်လီၤဆဲးလီၤ. ပဆၢဂ့ၤဘၣ်ပဒီပုၢ်ဝဲၢ်လၢ ပအိၣ်လၢကစၢ်ယွၤခီၣ်ထံးမဲာ်ညါကိးဒံနီၢ်ဂၤဒဲး, အဆိကတၢၢ်လၢပဝဲသ့ၣ်လၢအိၣ်လၢတၢ်လီၢ်ဖဲကိးဂၤဒဲး, တနံၤညါအံၤ ဂီၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢ Zoom meeting သ့ၣ်တဖၣ်, လၢပဒီပုၢ်ဝဲၢ်လၢ ကိးမုၢ်ဂီၤဒဲး မ့ၢ်ပှၤသ့ၣ်တဖၣ်လၢဃုကစၢ်ယွၤဂီၤဂီၤ ဒီးကစၢ်ယွၤကလုၢ်ကထါလၢအၢၣ်လီၤတ့ၢ်တၢ်, ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤအသိးန့ၣ် တဂီၤညါအံၤ ပဃ့ကညးဘၣ် ပညါန့ၢ်သါ လၢဝဲဒၣ်ကဟဲ ဒီးအိးထီၣ်န့ၢ်ပတၢ်ဘူၣ်တၢ်ဘါ, ဒီးကွဲမုာ်န့ၢ်ပှၤကစၢ်ယွၤခီဖျိလၢတၢ်ထုကဖၣ်န့ၣ်လီၤ. ခဲအံၤ ညါန့ၢ်သါ ဝဲဒၣ်ကဟဲဘါထုကဖၣ်န့ၢ်ပှၤတၢ်ထုကဖၣ်အိးထီၣ် လၢညါန့ၣ် ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပပၢ်သးဘိဧၢ, ပမ့ၢ်နဖိနလံၤပျဲၢ်ဘီၣ်, ပမ့ၢ်စ့ၢ်ကီးနခု, ပမ့ၢ်စ့ၢ်ကီးနတၢ်သူၣ်ထီၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဟဲဃီၤလၢနဂီၢ်ထံးမဲာ်ညါ, ပဃုနၤဂီၤဂီၤ, ပကထံၣ်က့ၤနၤ, ပကမၤမုာ်က့ၤနသးအဂီၢ်အဃိသတးဒီး ကစၢ်ဧၢ, တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မးလီၤ. ပဝဲသ့ၣ်တဖၣ်အံၤန့ၣ် ပဟဲလၢနဂီၢ်ထံးမဲာ်ညါအံၤန့ၣ် ပကပှဲၤဒီးတၢ်သူၣ်ခုသးခုလၢနဂီၢ်ထံးမဲာ်ညါ, ပကမၤမုာ်နသး, ဒီးပကအိၣ်မူ, ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အါအါဂီၢ်ဂီၢ် လၢခါဆူညါလၢပတၢ်အိၣ်မူအပူၤသ့ၣ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပစံးဘျုးနၤဒိၣ်မးလၢအဘူးကတၢၢ်မုၢ်တနၤညါအံၤ, နဆှၢခီဖျိပှၤစးလၢဂီၤ, စးလၢဟါဒီးတုၤလၢဂီၤတၢ်ဃံတၢ်လၤ, ပမၤန့ၢ်ဒီးဂီၤတၢ်ဃံတၢ်လၤသ့ၣ်တဖၣ်အံၤန့ၣ် ကဟဲစိာ်န့ၢ်ပှၤတၢ်အိၣ်မူအသီ, နီၢ်ခိအသီနီၢ်သးအသီ, ပကပှဲၤဒီးတၢ်သူၣ်ခုသးခုလၢနဂီၢ်ထံးမဲာ်ညါ, ဒီးပစံးဘျုးနၤဒိၣ်မးန့ၣ်လီၤ. အဃိသတးန့ၣ်ကစၢ်ဧၢ, တၢ်ဘူၣ်တၢ်ဘါတဘျီညါအံၤ အခီၣ်ထံးခၢၣ်သးအကတၢၢ် ပအးလီၤလၢနစုပူၤလံ, ဆိၣ်ဂ့ၤဆိၣ်ဝါက့ၤ ပှၤလၢအကဘၣ်ဟ့ၣ်တၢ်ကစီၣ်, ပှၤလၢအအုၣ်သးလၢနဂ့ၢ်နကျိၤသ့ၣ်တဖၣ်အံၤန့ၣ် အိၣ်ပိာ်မၤစၢၤဘၣ်အီၤ, တၢ်ကစီၣ်သ့ၣ်တဖၣ်အံၤန့ၣ် ကမူဝဲဒၣ်လၢ ပဝဲလၢအဒိကနၣ်တၢ်သ့ၣ်တဖၣ်အံၤ အဂီၢ်ကိးဂၤဒဲး, ပကအိၣ်မူဒီးပကစိာ်မူစိာ်ဂဲၤအီၤလၢ ပတၢ်အိၣ်မူအဂီၢ်ခါဆူညါအဂီၢ် လၢနလၤနကပီၤကဒိၣ်ထီထီၣ်အဂီၢ်ကသ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါစ့ၢ်ကီးဒ် ပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ, ဆိၣ်ဂ့ၤဆိၣ်ဝါက့ၤမိၢ်တၢ်အိၣ်ဖှိၣ်တဖုအံၤ ကဒိၣ်ထီၣ်လၢနီၢ်ခိဒီးနီၢ်သး, ဆိၣ်ဂ့ၤဆိၣ်ဝါစ့ၢ်ကီးဒ် ပဖိမုၣ်လၢအဖီၣ်စဲးဖီကဟၣ်သ့ၣ်တဖၣ်အံၤ ခဲလၢာ်ခဲဆ့, ပအးလီၤစ့ၢ်ကီးတၢ်ရဲၣ်တၢ်ကျဲၤတဘျီညါအံၤလၢနစုပူၤ, ဆိၣ်ဂ့ၤဆိၣ်ဝါက့ၤ ပဝဲၢ်မုၣ်လၢတၢ်ဒ့တၢ် တၢ်ဟ့ၣ်လီၤသးလၢနတၢ်ဖံးတၢ်မၤအပူၤ ဒ်မ့ၢ်တ့ၢ်နဖိမုၣ်တဂၤအသိး, လၢတၢ်ဒ့တၢ်အူ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်မ့ၢ်တ့ၢ်အိၣ်လၢမုၢ်တနံၤပှၤတီကတီၢ်နာ်က့န့ၣ်န့ၣ်, မ့ၢ်လၢနဘျုးနဖှိၣ်အဃိသတးဒီးဟ့ၣ်လီၤအသး, သးခုဘၣ်လၢနတၢ်ဖံးတၢ်မၤအပူၤအဃိသတးဒီးပၢ်ဧၢ, ပသးခုဒီးစံးဘျုးစံးဖှိၣ်စံးထီၣ်ပတြၢၤဘၣ်ဒ်နၤလၢ နဟ့ၣ်က့ၤ နဟ့ၣ်အီၤတၢ်ဂံၢ်တၢ်ဘါအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပတၢ်ဘူၣ်တၢ်ဘါတဘျီညါအံၤန့ၣ် ပအးလီၤလၢနစုပူၤလီၤ. ဆိၣ်ဂ့ၤဆိၣ်ဝါက့ၤတၢ်ဘူၣ်တၢ်ဘါခီၣ်ထံးခၢၣ်သးကတၢၢ်ကလဲၤလၢအဂ့ၢ်ဝီ ကသ့ဝဲန့ၣ် ဆိၣ်ဂ့ၤက့ၤပှၤ ထဲလၢယ့ၣ်ၡူးခရံာ်ကစၢ်မံၤအဃိ, ဃ့ထီၣ်တၢ်သးကညီၤလၢနၤလီၤ. ပၢ်သးဘိစီဆှံ ယွၤပကစၢ်လၢဝံၤမူခိၣ်ဧၢ, အၤမ့ၣ်. ပအိၣ်ဒီးပဒီပုၢ်ဝဲၢ် လီၤဆီဒၣ်တၢ်ပှၤလၢအဲၣ်ကစၢ်ယွၤသ့ၣ်တဖၣ်, ခီဖျိအဝဲသ့ၣ်တဖၣ်အဃိ ပဂီၤထၢၣ်သၢတၢ်ဘါအိၣ်ထီၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ် ဖဲ COVID ဘၣ်သီသီအခါန့ၣ် အဝဲသ့ၣ်တဖၣ် ပတအိးထီၣ်တြဲၤဘၣ်, ဘၣ်ဆၣ်အဝဲသ့ၣ်ဟဲချံးလီၤခီၣ်လၢတြဲၤခီၣ်ထံး ပကွၢ်ဒီးပသးဘၣ်ဒိဒိၣ်မး စးထီၣ်ဖဲန့ၣ် ပတဲဝဲဒၣ် ပကဘါဝဲဒၣ်ဂီၤထၢၣ်သၢတၢ်ဘါ ခီဖျိလၢပညါသ့ၣ် ပတံၤသ့ၣ်တဖၣ်အဃိန့ၣ်လီၤ. ဒီးတနံၤအံၤဒ် ယကကိးထီၣ်ပှၤကိးဂၤဒဲးလၢစ့ၣ်ဖီခိၣ်ကွၢ်လၢ ယထံၣ်လၢအကြၢးကတၢၢ်အကြၢးကတၢၢ်န့ၣ်လီၤ. လၢပဝဲသူၣ်စၢ်သးဘီၣ်သ့ၣ်တဖၣ် ပမၤပှၤသးပှၢ်တနၢၤန့ၣ်အိၣ်တခါ ဒ်သိးပတံၤရွှ့ၣ်န့ၣ် အဝဲဒၣ်သးဝံၣ်တၢ်သးအံၤလၢလံာ်သးအံၤကစၢ်ယွၤအပူၤန့ၣ် အလိၣ်န့ၣ်ဘၣ်တဘျုးယုၢ် အဃိန့ၣ် တဂီၤညါအဝဲဒၣ်ကဟဲသးအံၤတၢ်ဒီးယၤလၢတၢ်မဲာ်ညါလၢအမ့ၢ်တၢ်သးအံၤနီၣ် 22 အအံၤတလိၣ်အဝဲကွၢ်ဘူး ယဲဒ်ယကဘၣ်ကွၢ်ဒံး တၢ်ဘျုးတၢ်ဖှိၣ်အလီၢ်ပစိာ် ပကွဲမုာ်ဘၣ်ပတံၤရွှ့ၣ် သရၣ်ဟ့ၣ်သါအပၢ် တနံၤအံၤသရၣ်ဟ့ၣ်သါမ့ၢ်တဟဲဒ်အပၢ် ပကသးဝံၣ်သကိးတၢ် ဒီးကဆှၢသကိးပဝဲသ့ၣ်တဖၣ်အဃိ ပကွဲမုာ်ဘၣ်တံၤရွှ့ၣ် လၢတၢ်မဲာ်ညါ လၢတနံၤအံၤကသးဝံၣ်သကိးတၢ်ဒီးပဝဲသ့ၣ်တဖၣ် လၢမ့ၢ်ဒၣ် အသီ 22 A throne of grace, then let us go. တၢ်ဘျုးတၢ်ဖှိၣ်အလီၢ်ပစိာ် အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ် ဒီးပကစံးထီၣ်ပတြၢၤကစၢ်ယွၤလွံၢ်ဆၢလၢ ဒီးအတံၤ အဝဲဒၣ်ကသးဝံၣ်စံးထီၣ်ပတြၢၤသကိးတၢ်ဒီးပဝဲသ့ၣ်တဖၣ် အါတက့ၢ်ပှၤကမၤဒီးသရၣ်ဒိၣ်ယိၤသးန့ၣ်လီၤ. ကဲဝဲဒၣ်ကဆှၢပဝဲသ့ၣ်တဖၣ်န့ၣ်လီၤ. ပစံးဘျုးဘၣ်ပတံၤ အဝဲမ့ၢ်ဒၣ် မ့ၢ်ပပဒိၣ်လၢ ပဒိၣ်ရွှ့ၣ်ပူၤစ့ၣ်, ဒီးယတၢ်အံၤတထီၣ်လၢတၢ်မဲာ်ညါပူၤ, မ့မ့ၢ်တၢ်လီၢ်ခံဘၣ်မၤကမၣ်ခဲလၢာ်ဘၣ်ဆၣ်တဂီၤညါအံၤ ပဝဲသ့ၣ်တဖၣ် ပထံၣ်ဘၣ်လၢပဝဲကိးဂၤဒဲးစ့ၢ်ကီး ပမၤလၤကပီၤကစၢ်ယွၤလၢပလီၢ်ကျဲပသနၢၣ်ဒၣ်န့ၣ်လီၤ. ပပဒံခွါ အဝဲဒ်ကကဲထီၣ် ခဲကဲထီၣ်လံာ်စီဆှံကဲထီၣ်သရၣ်လီၤ. တဂီၤညါအံၤပှၤလၢကဖးန့ၢ်ပှၤလံာ်စီဆှံ မ့ၢ်ဒၣ်ပဒံခွါ သရၣ်ပျီဝါ ကဖးန့ၢ်ပှၤလံာ်စီဆှံလၢမ့ၢ်ဒၣ် ထါစံးထီၣ်ပတြၢၤ 119 အဆၢဖိ 89 ဒီး 90 န့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 89 ဒီး 90 လၢပဒံခွါသရၣ်ပျီဝါန့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 89 တုၤလၢ 90. ယွၤဧၢ, နကလုၢ်ကထါအိၣ်ဝဲဆိးကျၢၤလၢမူခိၣ်အပူၤလီၤစိၤလီၤထီလီၤ. နတၢ်မ့ၢ်တၢ်တီအိၣ်ဝဲ အစိၤစိၤအဃၣ်ဃၣ်, နတ့လီၤပာ်လီၤဟီၣ်ခိၣ်, ဒီးအိၣ်ဂဲၤဆိးကျၢၤဝဲလီၤ. ပစံးဘျုးဘၣ်တနံၤညါအံၤ ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်ယွၤခီၣ်ထံးမဲာ်ညါအိၣ်တ့ၢ်ဒ်တနီၤဒံး, ဘၣ်ဆၣ် ကကမၤအဝဲသ့ၣ်ကဟံးန့ၢ်မူဒါ, ကက ပှၤလၢကဘါထုကဖၣ် ပှၤလၢလၢပှဲၤပှဲၤ မ့ၢ်ဒၣ် ပတံၤတၢ်အိၣ်ဖှိၣ်ဝါပၢလီၢ်ဆ့ၣ်နီၤ, ဒီးကကပှၤလၢကသးစံးထီၣ်ပတြၢၤန့ၢ်ပှၤဆၢတိၢ် မ့ၢ်ဒၣ်ပဒ့မုၣ် သရၣ်မုၣ်အ့စၣ်ဒံ, ကကပကမၤသကိးဒံးတၢ်လၢတၢ်ဘူၣ်ထီၣ်ဘါထီၣ်တဘျီအံၤ လၢတၢ်မၤလၤကပီၤက့ၤကစၢ်ယွၤန့ၣ်လီၤ. တဂီၤညါအံၤ ကစၢ်ယွၤကလုၢ်ကထါ လၢပသးအိၣ်မၤလိသကိးန့ၣ် မ့ၢ်ဝဲဒၣ် How God used small things to accomplish His big plan. လၢအမ့ၢ်ဝဲဒၣ် ကစၢ်ယွၤသူဝဲတၢ်အဆံးဖိတဖၣ်လၢကမၤပှဲၤအတၢ်တိာ်ပာ်ဖးဒိၣ်, ကစၢ်ယွၤသူဝဲတၢ်အဆံးတဖၣ် လၢကမၤလၢထီၣ်ပှဲၤထီၣ် အဝဲအတၢ်တိာ်ဖးဒိၣ်လီၤ. လံာ်စီဆှံ တၢ်မ့ၢ်တၢ်တီ လၢပမ့ၢ်ကွၢ်လံာ်မၤတၢ်အဆၢဒိၣ် 9 ပူၤ 36 န့ၣ် ပကထံၣ်ဘၣ်ဝဲဒၣ် တၢ်မၤလိတခါ လၢတနံၤညါအံၤ ပကြၢးပာ်သူၣ်ပာ်သးဒီးမၤလိအီၤန့ၣ် မ့ၢ်ဝဲဒၣ် အပျဲၢ်အဘီၣ်ပိာ်မုၣ်အိၣ်ဝဲဒၣ်တဂၤ အဝဲဒၣ်အိၣ်ဝဲဒၣ်လၢယၤဖိး, တုၤပကိးထီၣ်ဝဲဒၣ် ထံဒံယစိမိၣ် ပှၤတနီၤနီၤဒ်သ့ၣ်ညါလံ. တၢ်လၢယၤဖိးန့ၣ် မ့ၢ်ဝ့ၢ်တဝ့ၢ်လၢမဲာ်ညါကဘီသန့ ဒီးယၤဖိးန့ၣ်ယံာ်ဒီးလူၤဒး 12 မံးလး, ဒီးယၤဖိးန့ၣ် အဝဲဒၣ်ယံာ်ဝဲဒၣ်ဒီးဝ့ၢ်ယရူၤၡလ့ၣ်န့ၣ် 25 မံးလးလၢကလံၤစိးတခီ, ပှၤတဂၤန့ၣ် အမံၤဒ်မ့ၢ်ဒၣ်နီၢ်တဘံသါ ဒီးကါန့ၣ်လီၤ. နီၢ်တဘံသါ ဒီးကါ အဝဲဒၣ်ဒ်မ့ၢ်ပှၤတဂၤလၢအထူးအတီၤအကျါဒ်တမ့ၢ်ဘၣ်. အဝဲဒၣ်အိၣ်လၢဝ့ၢ်ဆံးဆံးဖိတဖျၢၣ်အပူၤ, ဒီးတၢ်လၢအဝဲဒၣ်မၤဝဲဒၣ်သ့တခါန့ၣ်မ့ၢ်ဝဲဒၣ် တၢ်စုသ့လၢမ့ၢ်ဒၣ်တၢ်ဆး, တၢ်လၢပှၤဆးန့ၣ် ပှၤကဆးလၢထးလီၤသၢ ထးဖိတဘိလၢအိၣ်ဝဲဒၣ်လၢအစုပူၤန့ၣ် အဝဲဒၣ်ထံၣ်ဝဲဒၣ်တၢ်လိၣ်လၢမတၤတၢ်လဲၣ်န့ၣ် အဝဲဒၣ်ဆးန့ၢ်ဝဲဒၣ်ယၢ်သ့ၣ်တဖၣ်, ဆးက့ၤန့ၢ်ဝဲဒၣ်အီကံသ့ၣ်တဖၣ်, ဒီးပမ့ၢ်စံးလၢအဖုၣ်န့ၣ် တနံၤန့ၣ်အဝဲဒၣ်ဆးထီၣ်နီၢ်သံလီၤ. ဒီးပှၤယူဒၤဖိအလုၢ်အလၢ်န့ၣ် တုၤပှၤတဂၤန့ၣ် ပမ့ၢ်ကွၢ်လၢလံာ်စီဆှံ သ့ကွံာ်အီၤဝံၤပာ်ထီၣ်လၢတၢ်လီၢ်န့ၣ် သံကၠီန့ၣ် အဝဲသ့ၣ်အတံၢ်ပျုၢ်ဝဲလံ. လံာ်စီဆှံပူၤပကထံၣ်ဝဲဒၣ် သ့ကွံာ်အီၤဝံၤဒီးပာ်ထီၣ်လၢလီၢ်ဖီခိၣ်, လၢလီၢ်မံဖီခိၣ်န့ၣ် သံမၤလီၤလီၤလီၤတံၢ် ပှၤ recommend ကနၤလံ. ပကထံၣ်ဘၣ်ဒၣ်ဖဲန့ၣ်န့ၣ် ပှၤနၢ်ဟူဝဲဒၣ်စီၤပ့းတရူးန့ၣ် ဟဲလၢလူၤဒး, လူၤဒးဒီးမုၢ်ကယံာ်တဲ ယၤဖိန့ၣ်ယံာ်ဝဲဒၣ် 12 မံးလးအဃိ ပှၤပျၢ်လီၤပှၤခံဂၤ လၢကလဲၤကိးဒၣ်စီၤပ့းတရူး. အဂ့ၢ်ဒ်လဲၣ် ဖဲန့ၣ်အခါစီၤပ့းတရူးန့ၣ် ဟဲဝဲဒၣ်လၢပှၤစီဆှံ လၢအမ့ၢ်လူၤဒးဖဲန့ၣ် ဟဲလၢမတၤအိၣ်လဲၣ်န့ၣ် စီၤအဲန့း, တၢ်လၢစီၤအဲန့းန့ၣ် အဝဲဒၣ်ကလံၤဒိအီၤ, ဆါအိၣ်ဃိးနံၣ် မံလၢလီၢ်မံပူၤလံ. ဘၣ်ဆၣ်စီၤပ့းတရူးဟဲဒီးမၤဘျါက့ၤအီၤလၢကစၢ်ခရံာ်အမံၤန့ၣ်လီၤ. ပှၤနၢ်ဟူစီၤပ့းတရူးမၤဘျါက့ၤပှၤဆါကလံၤဒိအီၤ, အိၣ်ဃိးနံၣ်လၢအိၣ်လၢလီၢ်မံခိၣ်အံၤန့ၣ်, ပှၤလဲၤကိးဝဲဒၣ်အီၤ, ဒီးစီၤပ့းတရူးဟဲဘျီ နီၢ်တဘံသါန့ၣ် စီၤပ့းတရူးတသ့ၣ်ညါဘၣ်. ဘၣ်ဆၣ်စီၤပ့းတရူး တၢ်လၢထိၣ်ဟူးထိၣ်ဂဲၤအီၤလၢကဘၣ်ချံးလီၤအခီၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, ဖဲနီၢ်တဘံသါသံဒီးပှၤပာ်လၢလီၢ်မံဖီခိၣ်န့ၣ်, မုၣ်ကမဲသ့ၣ်တဖၣ် ဟဲဝဲဒၣ်ဒီးမဲာ်ထံဒီးမဲာ်ဒိဒီးဟီၣ်ဝဲဒၣ်ဒီး ဟဲတဲဒၣ်စီၤပ့းတရူးနသးကွၢ် အဃိသတးလံာ်စီဆှံတဲအသံဘၣ်ဆၣ်ကတိၤဒံးတၢ်, တမ့ၢ်လၢအဝဲဒၣ်ထူးတီၤ, တမ့ၢ်လၢအဝဲဒၣ်ဟ့ၣ်မၤဘူၣ်မၤတီၢ်တၢ်အါအါဘၣ်. မ့မ့ၢ်ဒၣ်ထးဖိဆံးဆံးဖိတဘိလၢအိၣ်လၢအစုလိၤန့ၣ် သူဝဲဒၣ်လၢတၢ်မၤဂ့ၤတၢ်သပှၢ်ပှၢ်အဃိန့ၣ်, ပှၤဟဲပျးဝဲဒၣ်စီၤပ့းတရူး နသးကွၢ် အအံၤမ့ၢ်ဒၣ်နီၢ်ဒီကါ နီၢ်တဘံသါဆးန့ၢ်ပှၤလီၤ. နသးကွၢ် အအံၤမ့ၢ်ဒၣ်နီၢ်တဘံသါ မၤန့ၢ်ပှၤအီကံတခါလီၤ. ဖဲန့ၣ်စီၤပ့းတရူးချံးလီၤခီၣ်ဘါထုကဖၣ်, ဒီးပကထံၣ်ဘၣ်က့ၤဒၣ်နီၢ်တဘံသါ အဝဲဒၣ်မူထီၣ်, ဒီးပကထံၣ်ဘၣ်လၢစီၤပ့းတရူးအးက့ၤအီၤလၢပှၤဂီၢ်မုၢ်မုၣ်ကမဲသ့ၣ်တဖၣ်အစုပူၤ ခီဖျိထးဆံးဆံးဖိတဘိ, အဃိတဂီၤညါအံၤပတၢ်ဂ့ၢ်ခိၣ်တီန့ၣ်မ့ၢ်ဒၣ် ကစၢ်ယွၤသူတၢ်အဆံးဆံးဖိသ့ၣ်တဖၣ်အံၤ လၢကမၤလၢထီၣ်ပှဲၤထီၣ်အတၢ်တိာ်ဖးဒိၣ်န့ၣ်လီၤ. အအံၤလၢလံာ်စီဆှံပူၤ, ဒီးတနံၤညါအံၤပဝဲပှၤစူၢ်က့ၤနာ်က့ၤတၢ်န့ၣ်, မ့ၢ်ဒၣ်ပသုတတလံာ်ဒီးလံာ်စီဆှံအဂီၢ်န့ၣ်, မ့ၢ်ပမၤလိဒီးပဘူၣ်ထီၣ်ဘါထီၣ်ကစၢ်ယွၤဒ်ကစၢ်ယွၤအကလုၢ်ကထါသိၣ်လိပှၤအသိးန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပမ့ၢ်ကွၢ်ဒၣ်, ပမ့ၢ်ကွၢ်ဝဲဒၣ် တနံၤညါအံၤ ပကမၤလိသကိးတၢ်ဂ့ၢ်သ့ၣ်တဖၣ် လၢလံာ်စီဆှံပူၤ ဘၣ်သ့ၣ်သ့ၣ်ပကနၢ်ဟူဘူးကိးဂၤဒဲးလီၤ. ပှၤသ့ၣ်တဖၣ်လၢတဂီၤညါအံၤ, ဘၣ်ဆၣ်တၢ်သ့ၣ်တဖၣ်အံၤအဖီခိၣ်န့ၣ် ပကဟံးန့ၢ်သကိး တၢ်မၤလိ လီၤဆီဒၣ်တၢ်တၢတဂၤ တၢတဂၤန့ၣ် ဖျါဝဲဒၣ်အဂ့ၢ်န့ၣ် လံာ်စီဆှံအိၣ် 13 ဆၢ, အဝဲအဂ့ၢ်န့ၣ် လံာ်စီဆှံ 13 ဆၢ, လၢအဝဲဒၣ်ဖဲလံာ် 1 မိၤၡ့ အဆၢဒိၣ် 37 ဒီးတုၤလၢ 1 မိၤၡ့ အဆၢဒိၣ် 50, လၢအမံၤမ့ၢ်ဝဲဒၣ် စီၤယိၤသးအဂ့ၢ်န့ၣ်လီၤ. တနံၤညါအံၤ စီၤယိၤသးန့ၣ် နမ့ၢ်ကွၢ်လၢလံာ်စီဆှံပူၤန့ၣ် တဲဒၣ်လဲၣ်, မ့ၢ်ပှၤအဆံးလၢအဒီပုၢ်ဝဲၢ်အကျါန့ၣ်လီၤ. အဃိတနံၤညါအံၤ သးဆံးလၢနမ့ၢ်ပှၤအဆံးတဂ့ၤ. မ့မ့ၢ်တခီတနံၤညါအံၤ ကစၢ်ယွၤ အဝဲဒၣ်အိၣ်ဒီးတၢ်တိာ်လၢလၢပှဲၤပှဲၤလၢတဆိကမိၣ်နၤ ဒ်ပှၤဆိကမိၣ်နၤ, အဝဲဒၣ်ပှ့ၤက့ၤနၤလၢအသွံၣ်ဒ်သိးသိးအဃိ နပှ့ၤတယီၣ်နီတဘ့ၣ် လၢကစၢ်ယွၤအမဲာ်ညါဘၣ်န့ၣ်လီၤ. အဒီပုၢ်ဝဲၢ် 12 ဂၤအကျါ ပမ့ၢ်ကွၢ်စးထီၣ်ဒၣ် ပမ့ၢ်ကွၢ် 37 န့ၣ် ပမ့ၢ်ကွၢ်စးထီၣ်ဒၣ် 1 မိၤၡ့ဆၢဒိၣ် 37 တုၤလၢ 50 န့ၣ် ပကထံၣ်ဘၣ်ဝဲဒၣ် စီၤယိၤသးအဂ့ၢ် background ဖဲန့ၣ်လၢ မ့ၢ်ပှၤအဆံးကၠီန့ၣ် လံာ်စီဆှံ ပာ်ဖျါထီၣ်ဝဲဒၣ် တဲဝဲဒၣ်ဒ်လဲၣ်, အဝဲမ့ၢ်စီၤယိၤသး အသးအိၣ် 17 နံၣ်, ကွၢ်သိဒီးမဲာ်တဲးလဲး, ဒီးတကးဒံးဘၣ် ဘၣ်အိၣ်ဒီးအမိၢ်ယၢ်သ့ၣ်တဖၣ်အဖိခွါ, အတၢ်ကွၢ်အီၤတလိၤဘၣ်. အဝဲဘၣ်အိၣ်လၢမဲာ်အံၣ်မဲာ်ဆံး, ခီဖျိလၢပှၤဒီပုၢ်ဝဲၢ်အါန့ၢ်အီၤအဃိန့ၣ်, အဝဲဒၣ် ဘၣ်အိၣ်ဝဲဒၣ်လၢမဲာ်အံၣ်မဲာ်ဆံး ဘၣ်ဆၣ်အပၢ်ဒုးအဲၣ်အီၤအါန့ၢ် အဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. တၢ်တမံၤလၢကဲထီၣ်တၢ်သးတမုာ် လၢစီၤယိၤသးအဒီပုၢ်ဝဲၢ်သ့ၣ်တဖၣ်အဂီၢ်ဒုးမ့ၢ်ဒၣ် တၢ်မံမီၢ်န့ၣ်လီၤ. တနံၤညါအံၤ တၢ်လၢပဝဲသ့ၣ်တဖၣ်ပကမၤန့ၢ်တၢ်မၤလိန့ၣ် တနံၤညါအံၤမ့ၢ်တၢ်မံမီၢ်န့ၣ်လီၤ. ပကထံၣ်ဘၣ်ဒၣ်အဝဲဒၣ်မံမီၢ်တၢ် လၢ ပမ့ၢ်တဲဝဲဒၣ် အတၢ်မံမီၢ်တုၤဒၣ်လဲာ်လၢ လါဒီးဆၣ်သ့ၣ်တဖၣ်ဒၣ်လဲာ်န့ၣ် ဟဲဒီးတီၤလီၤလၢအကဒွံကျိာ်လၢအမဲာ်ညါတဘျီဃီန့ၣ် ပကထံၣ်ဘၣ်ဝဲဒၣ် အဒီပုၢ်ဝဲၢ်သ့ၣ်တဖၣ် တဲဝဲဒၣ် နကကဲစီၤပၤလၢပဖီခိၣ်နၤ အတၢ်တဘၣ်သူၣ်ဘၣ်သးအီၤနီတဂၤတုၤဒၣ်လဲာ်လၢအဲၣ်ဒိးမၤသံအီၤန့ၣ် ပမ့ၢ်ကွၢ်ဝဲဒၣ် အဝဲဒၣ်တနံၤန့ၣ် အပၢ်မၢအလဲၤဝဲဒၣ်ဆူၡ့က့ၣ် လၢအဒီပုၢ်ဝဲၢ်သ့ၣ်တဖၣ်ကွၢ်ဝဲဒၣ်သိဒီးမဲာ်တဲးလဲးအလီၢ်န့ၣ် အဝဲလဲၤတုၤလၢၡ့က့ၣ် ဒီးပကထံၣ်ဘၣ်ဝဲဒၣ် လၢၡ့က့ၣ်န့ၣ် အဝဲဒီပုၢ်ဝဲၢ်သ့ၣ်တဖၣ်သုးဝဲဒၣ်အလီၢ်လၢပကထံၣ်ဘၣ်ဝဲဒၣ် သုးဝဲဒၣ်လၢအမ့ၢ်ဒၣ်ဒိသၣ်ဖဲန့ၣ်န့ၣ် ၡ့က့ၣ်ဒီးဒိသၣ်န့ၣ် ယံာ်ဝဲဒၣ် 15 မံလး အဝဲဒၣ်လဲၤတုၤဘျီန့ၣ် တၢ်လၢပထံၣ်ဘၣ်အီၤတခါန့ၣ် အဒီပုၢ်ဝဲၢ်သ့ၣ်တဖၣ်ထံၣ်အီၤဘျီတဲလဲၣ် လၢန့ၣ် တၢ်မံမီၢ်ကစၢ်ဟဲလံ ပကထံၣ်ဘၣ်ဖဲ 1 မိၤၡ့ အဆၢဒိၣ် 37 အဆၢဖိ 20 န့ၣ်တဲလဲၣ်, ပကတ့ၢ်လီၤကွံာ်အီၤလၢတၢ်ပူၤတပူၤပူၤ, ဒီးပကစံးလၢဆၣ်ဖိကီၢ်ဖိအီၣ်ကွံာ်အီၤလံ, အတၢ်မံမီၢ်တဖၣ်ကကဲထီၣ်ဒ်လဲၣ်. တနံၤညါအံၤ ပဝဲသ့ၣ်တဖၣ် ပအိၣ်လၢထံကီၢ်တဘ့ၣ်အပူၤ, မၤသး ပတၢ်မံမီၢ်သ့ၣ်တဖၣ် ပတၢ်မုၢ်လၢ်သ့ၣ်တဖၣ် မိၢ်ဆံးလီၤစှၤလီၤသး, တၢ်ဆၢကတီၢ်ယံာ်ထီၣ်, ဘၣ်ဆၣ်တနံၤအံၤ မ့မ့ၢ်တၢ်ဟဲလၢကစၢ်ယွၤန့ၣ် အဒီပုၢ်ဝဲၢ်သ့ၣ်တဖၣ် တြီအဝဲဒၣ်, ဒီးအဒီပုၢ်ဝဲၢ်သ့ၣ်တဖၣ် မၤအၢအီၤတုၤဒၣ်လဲာ်တဲဒၣ် အတၢ်မံမီၢ်သ့ၣ်တဖၣ် ကမၤအသးဒ်လဲၣ်. ဆါလီၤဝဲဒၣ်လၢ တနံၤညါအံၤ ပှၤခံဂၤလၢပကမၤလိအဂ့ၢ်ခံဂၤလၢာ်န့ၣ် ဘၣ်တၢ်ဆါလီၤအီၤ, ဘၣ်တၢ်ပၢအီၤလၢ Midian, ဘၣ်တၢ်ဆါလီၤလၢ Midian အစုပူၤ, ဒီးပမ့ၢ်ကွၢ်ဝဲဒၣ် ပှၤဖျါကွံာ်ဝဲဒၣ်အတၢ်မံမီၢ်မၤတကး, ပှၤဖျါဝံၤဃုာ်ဒီး အဝဲဒၣ်အတၢ်စံၣ်စိၤတဲစိၤခဲလၢာ်လံ. စီၤယိၤသးတအိၣ်လၢၤဘၣ်. အတၢ်မံမီၢ်ကကဲထီၣ်ဒ်တဲလၢၤတဂ့ၤ. အဂ့ၢ်ဒ်လဲၣ်, သံလံလၢအဝဲသ့ၣ်ဒူၣ်ပူၤထၢပူၤလံ. တနံၤညါအံၤန့ၣ် ပှၤကညီမၤနၢၤသ့တုၤထဲန့ၣ်ညါ, ပှၤကညီမၤနၢၤသ့တုၤထဲန့ၣ်ညါ. ဆိုတော့တနံၤညါအံၤန့ၣ် အဝဲဒၣ်လဲၤတုၤကဒီးလၢတခီထံတခီကီၢ်အပူၤန့ၣ်, တၢ်တခါလၢပမၤလိန့ၢ်တၢ် ဖဲ 39 န့ၣ်, တၢ်လီၤဆီတခါလၢစီၤယိၤသးအတၢ်အိၣ်မူန့ၣ်, အဝဲဒၣ်အဒီပုၢ်ဝဲၢ်မ့ၢ်ဆါကွံာ်အီၤ, မ့ၢ်လဲၤတုၤလၢတခီထံတခီကီၢ်ဘၣ်ဆၣ်, လံာ်စီဆှံတဲဒၣ်လဲၣ်, ယွၤအိၣ်ဒီးစီၤယိၤသးလီၤ. တနံၤညါအံၤ နကတုၤဖဲလဲၣ်ဖဲလဲၣ်အရ့တဒိၣ်ဘၣ်. အရ့ဒိၣ်လၢ ကစၢ်ယွၤအိၣ်ဒီးစီၤယိၤသးန့ၣ် လံာ်စီဆှံပာ်ဖျါဝဲတဘျီဝံၤတဘျီ တဘျီဝံၤတဘျီ, ဒီးပှၤတဂၤလၢပဝးအလဲၤအပျါအါကတၢၢ်ကျါန့ၣ် မ့ၢ်ဒၣ်စီၤယိၤသးလီၤ. ဖဲ 17 နံၣ်ဘၣ်တၢ်ဆါလီၤအီၤ, လဲၤတုၤဝဲဒၣ်လၢ ပမ့ၢ်ကွၢ်ဒၣ် တၢ်လၢစီၤပူၤတံဖၣ်န့ၣ် ပှၤမၤသံတၢ်အခိၣ်, ပှၤမၤသံတၢ်အခိၣ် လဲၤတုၤဝဲဒၣ်လၢ စီၤပူၤတံဖၣ်အဟံၣ်န့ၣ်, ယွၤအိၣ်ဒီးစီၤယိၤသးအဃိ, ယွၤဆိၣ်ဂ့ၤစီၤပူၤတံဖၣ်ဒီး အဟံၣ်ဖိဃီဖိဒီးအဲၤကူပတူးဒူၣ်ဖိထၢဖိန့ၣ်လီၤ. ဖဲန့ၣ်န့ၣ် အတၢ်ဟီထီၣ်တစဲးလံဧါန့ၣ် တၢ်ကွၢ်ဆၢၣ်မဲာ်ဟဲအသီတခါ, လၢတၢ်မနုၤလဲၣ်, တၢ်လ့ပစီလၢမုၢ်ဖံးမုၢ်ညၣ်သ့ၣ်တဖၣ်ဟဲကဒီးဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် တၢ်လ့ပစီဘၣ်အီၤကိးမုၢ်နံၤ, အစိတ်ဖိဒ်ချမ်းသာဒီး ဘၣ်ဆၣ်ဟဲဒီးလၢပျဲၢ်တခါလဲၣ်. တၢ်လ့ပစီလၢမ့ၢ်တၢ်မုၢ်ဖံးမုၢ်ညၣ်န့ၣ်တဲ အတၢ်မံနီၤလၢအဃၢၤမ့ၢ်ဂ့ၤ, အတၢ်လ့ပစီအီၤမ့ၢ်ဂ့ၤ ကိးမုၢ်နံၤလၢကမံဃုာ်ဒီးအီၤန့ၣ်လီၤ. ပမ့ၢ်ကွၢ်လၢလီၢ်ခံကတၢၢ်န့ၣ် အဝဲဒၣ် မၢဝဲဒၣ်အတၢ်မံဃုာ်ဒီးအီၤဒီး ပကထံၣ်ဘၣ်စီၤယိၤသးတဲဝဲဒၣ်တၢ်ကတိၤတဘီ တၢ်လၢပှၤလၢကစၢ်ယွၤအိၣ်ဒီးန့ၣ် ကတိၤတၢ်ကတိၤဒ်အံၤန့ၣ်လီၤ. တဲဒၣ် ယကမၤကမၣ်ကစၢ်ယွၤဒီးမၤတၢ်အၢတၢ်သီဒိၣ်ဒိၣ်အံၤတမံၤဒုး ယတမၤဘၣ်. ဖဲန့ၣ်ပကထံၣ်ဘၣ်အကစၢ်မုၢ်န့ၣ် ဟံးဃာ်ဝဲဒၣ် အဝဲဒၣ် ဖီၣ်န့ၢ်ဝဲဒၣ်အယၤ ဖီၣ်န့ၢ်ဝဲဒၣ်အယၤဒီး မံဃုာ်ဒီးယၤန့ၣ် အဝဲဒၣ်ဂဲၤဆၢထၢၣ်ဃ့ၢ်ဝဲဒၣ်. ဖဲန့ၣ်ပကထံၣ်ဘၣ်အကစၢ်ဟဲက့ၤန့ၣ် ပှၤမၤသံတၢ်အခိၣ် မ့ၢ်မၤသံဝဲသ့, ဘၣ်ဆၣ်ပှၤလၢကစၢ်ယွၤအိၣ်ဒီးန့ၣ် ပှၤကညီကမၤအီၤဒ်လဲၣ်ဒ်လဲၣ်ဘၣ်ဆၣ် အတၢ်တိာ်တၢ်ပညိၣ် ကစၢ်ယွၤတမၤဒံကွံာ်ဘၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် အမါလၢအတၢၣ်အီၤန့ၣ် မၤတၢ်တလိၤဘၣ်, ဘၣ်ဆၣ်လဲၤပူၤလဲၤစၢ်ပစ္စည်းအိၣ်, တၢ်မနုၤနသးကွၢ် ပှၤအံၤရံဖိလၢနဟဲက့ၤစိာ်လၢ နမၢအကဲကုၢ်လၢဟံၣ်တဂၤန့ၣ်, သးကမၤယၤဒ်အံၤ နကွၢ်ခဲအံၤ ခီဖျိလၢယဟံးဃာ်အီၤကံဒီး ယကိးအဃိန့ၣ် အဝဲဒၣ်ဂဲၤဆၢထၢၣ်ဃ့ၢ်လီၤ. စီၤယိၤသးကတဲတၢ်မနုၤမးဒိၣ်, ကတဲတၢ်မနုၤမးလဲၤတဲဝဲတသ့ဘၣ်, လဲၤတုၤကဒီးလၢဃိာ်ပူၤဒီး ပမ့ၢ်ကွၢ်ကဒီးလၢလံာ်စီဆှံပူၤန့ၣ် ယွၤအိၣ်ဒီးစီၤယိၤသးဒီးမၤအီၤလၢအဘျုးအဖှိၣ်ဒီးဒုးဘၣ်အီၤလၢတၢ်ဘျုးအဖှိၣ်လၢပှၤဃိာ်ဒိၣ်တဂၤအမဲာ်ညါလီၤ. လဲၤတုၤကဒီးလၢဃိာ်ပူၤ, မံအီၤမံမီၢ်လၢကကဲထီၣ်စီၤပၤ, ဘၣ်ဆၣ်အတၢ်အိၣ်မူခါလီၤဝံၤလီၤ လီၤဝံၤလီၤ လီၤဝံၤလီၤ, အဃိသတးမ့ၢ် တဲဒၣ်တၢ်လၢကဆီလၢကမၤနၢၤတၢ်န့ၣ် ဆူၣ်က့ၤအလီၢ်ခံတခါဟီ ပတဲတဘၣ်ဘၣ်. ဘၣ်ဆၣ်တမ့ၢ်တၢ်လၢအညီဘၣ်, အဝဲဒၣ်တမ့ၢ်တူၢ်ဘၣ်ဝဲကမူၣ်, အခဲတမၤကမၣ်တၢ်နီတဘီဒၣ်လဲာ်, ပှၤလၢအစွဲအီၤန့ၣ် တၢ်ကမၤကမၣ်ယၤအိၣ်ဒီးလဲၤပူၤလဲၤစၢ်, စီၤယိၤသး တၢ်မနုၤမးဒိၣ် တၢ်အိၣ်ဒီးအိၣ်ဒၣ်ကစၢ်ယွၤလီၤ. ကတဲတၢ်မနုၤမးတသ့ဘၣ်, တၢ်လၢအိၣ်ဒီးမ့ၢ်ဒၣ်ကစၢ်ယွၤလီၤ. အဃိခဲလဲၤတုၤလၢဃိာ်ပူၤကဒီးလံ, ပဝဲသ့ၣ်တဖၣ် ပမ့ၢ် စီၤယိၤသးမ့ၢ်အုၣ်အသးဒ်ယကနၣ် နကနၣ်ကမုာ်မနုၤညါ, ဘၣ်မနုၤလဲၣ် အတၢ်အိၣ်မူန့ၣ် အထီၣ်ထီဒိၣ်နီတဘျီ, အိၣ်ဒၣ်လီၤဝံၤလီၤ လီၤဝံၤလီၤ, စးစးလီၤလၢထံပူၤ, လီၢ်ခံဘျီလီၤလၢကဲထီၣ်ကုၢ်, ကဲထီၣ်ကုၢ်တကးကဲထီၣ်ပှၤဃိာ်ဖိ ဟီၣ်ခိၣ်ချၢကွၢ်, စီၤပၤလၢကဲထီၣ်ဝဲဒၣ်ပှၤဃိာ်ဖိဒီးကဲထီၣ်စီၤပၤန့ၣ်လၢဟီၣ်ခိၣ်ချၢမတၤမးတတူၢ်လိာ်ဘၣ်. တၢ်လၢပှၤကကဲထီၣ်စီၤပၤန့ၣ် ဘၣ်မၤလိဝဲဒၣ်စီၤပၤအတၢ်ကူၣ်ဘၣ်ကူၣ်သ့ဝံၤမးကဲထီၣ်စီၤပၤမး. တနံၤညါအံၤစီၤယိၤသးဝဲဒၣ် တမၤလိဘၣ်စီၤပၤတၢ်ကူၣ်ဘၣ်ကူၣ်သ့မ့ၢ်တခီ လီၤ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 တုၤလၢဃိာ်ပူၤလံ. ပှၤအဖုၣ်ကတၢၢ်န့ၣ် အိၣ်ဒၣ်ပှၤဃိာ်ဖိလီၤ. ပှၤဆိကမိၣ်စံးအီၤခဲလၢာ်ခဲဆ့န့ၣ်လီၤ. ဘၣ်ဆၣ်လၢဃိာ်ပူၤစ့ၢ်ကီး ကစၢ်ယွၤအိၣ်ဒီးစီၤယိၤသးန့ၣ်လီၤ. မုၢ်ကတၢၢ်လၢယတဲတခါ အတၢ်မံမီၢ်လီၤ. တၢ်မံမီၢ်လၢစးထီၣ် ကစၢ်ယွၤစးထီၣ် ကမၤလၢပှဲၤတၢ်မံမီၢ်န့ၣ်ခဲအံၤ လဲၤတုၤလၢဃိာ်ဒီး လဲၤထံၣ်ကဒီးမတၤလဲၣ်, ပှၤစီၤဝဲဒၣ်စီၤပၤ အကိၣ်ဒီးစပံးထံ, အဝဲသ့ၣ်ခံဂၤလၢမံမီၢ်တၢ်လီၤ. အဃိတနံၤအံၤတၢ်အိၣ်ဒီးနၤထး တၢ်အိၣ်ဒီးနၤတၢ်မံမီၢ်, တၢ်တမံၤမံၤဒ်ကစၢ်ယွၤဟ့ၣ်နၤလီၤ. လၢတၢ်တခါအံၤဖီခိၣ် ကစၢ်ယွၤကမၤလၢထီၣ်ပှဲၤထီၣ်အတၢ်တိာ်လီၤ. ပကထံၣ်ဘၣ်ဝဲဒၣ် ပှၤစီၤပၤအခ့အပှၤခံဂၤမံမီၢ်တၢ်, တဂၤမံမီၢ်ဝဲဒၣ်လၢ တဲဝဲဒၣ် ယလဲၤစိာ်န့ၢ်စီၤပၤစပံးထံ ဒီးစပံးထံအဒ့သၢဒ့လိၤ စပံးသးသးဃဲဒၣ်, ဒီးယဘ့ၣ်ဒီးယလဲၤဒိစီၤပၤလီၤ. စီၤယိၤသးတဲအါ တၢ်သးခုလီၤ. တနံၤညါအံၤဒီး သၢသီဆူညါန့ၣ် စီၤပၤကက့ၤကိးက့ၤနၤ, နကဒိးန့ၢ်က့ၤ တၢ်လၢတၢ်ပှဲၤဒ်မဲာ်ညါအသိးလီၤ. ဝံသးစူၤသ့ၣ်နီၣ်ထီၣ်က့ၤယၤ, တၢ်လၢပှၤကညီန့ၣ်, တၢ်လၢပှၤကညီန့ၣ်, တနံၤညါအံၤ နဃ့အီၤတၢ်မၤစၢၤန့ၣ် သးပ့ၤနီၣ်ဝဲ, တဘၣ်သုတဲလၢပှၤအဂၤတဂ့ၤ, ပဝဲလၢအမၤတၢ်သးခုကစီၣ်ဒၣ် သ့ၣ်နီၣ်ယၤလၢတၢ်ထုကဖၣ်နံၣ်နီၢ်သရၣ်, တၢ်အဝဲဒၣ်တဲဝဲဒၣ် သ့ၣ်နီၣ်ယၤလၢတၢ်ထုကဖၣ်တဂၤ နမ့ၢ်သ့ၣ်နီၣ်မးလီၤန့ၣ်, ဘၣ်ဆၣ်တဘျီဒီးပသးပ့ၤနီၣ်, နီၢ်တဂီၤညါအံၤ ဖိသၣ်တဂၤ birthday တုၤက့ၤဒီး ယဆိကမိၣ်မံၤတဘၣ်ဒံး, အမၤဂ့ၤတနံၤ သုဂီၢ်အမိၢ်ခံဘျီသၢဘျီညါ, ဆိဒီးယအဲၣ်ဒိးတဲတၢ် ပှၤကညီန့ၣ်သးပ့ၤနီၣ်တၢ်သ့, ပှၤတဂၤအံၤက့ၤမၤန့ၣ် အလီၢ်ဒ်သိးမဲာ်ညါဘျီန့ၣ် သးပ့ၤနီၣ်စီၤယိၤသး, စီၤယိၤသးတဲသ့ၣ်နီၣ်ယၤ, တမ့ၢ်ယဟဲလီၤဘၣ်ဃိာ်ဒ်ပှၤဃိာ်ဖိဘၣ်, ပှၤမၤယၤတတီတလိၤဘၣ်, သးပ့ၤနီၣ်ဝဲ. ခံဂၤတဂၤ, အဝဲဒၣ်ပှၤစီၤကိး, တဲဝဲဒၣ်ယနာ်သၢနာ်, ခီပညီတီသၢတီအံၤန့ၣ် ယပၢန့ၣ်ကိးလီၤ, ဘၣ်ဆၣ်ထိၣ်ဝဲအီၤက့ၤ, တံၤသကိးဧၢ, ဒီပုၢ်ဝဲၢ်ဧၢ, နဲနတၢ်ကစီၣ်ဒ်တမုာ်ဘၣ်, သၢသီဝံၤစီၤပၤကပျၢ်ထီၣ်က့ၤနၤဒီး အတၢ်ခဲလၢာ်ခဲဆ့န့ၣ် တလွဲနီတဘီဘၣ်. တနံၤညါအံၤတၢ်လၢတၢ်မံမီၢ်န့ၣ် ဟဲလၢကစၢ်ယွၤလီၤ. ဒီးစီၤယိၤသးန့ၣ် ကစၢ်ယွၤအိၣ်ဒီးအဃိ တုၤဖဲလဲၣ်ဖဲလဲၣ်န့ၣ် ကစၢ်ယွၤကတိၤတၢ်ဒီးလၢတၢ်မံမီၢ်. အဃိတနံၤညါအံၤ ပှၤကညီမ့ၢ်ဆါဝံၤနၤ, ပှၤကညီမ့ၢ်တကနၣ်နၤ, ပှၤကညီမ့ၢ်ပာ်နၤ အမျိုးမျိုးဘၣ်ဆၣ်သ့ၣ်ညါ နအိၣ်ဒီးကစၢ်ယွၤလၢအဒုးမံမီၢ်နၤ တၢ်မံမီၢ်ဒ်ပှၤဆါဝံၤတသ့ဘၣ်ကွၢ်. တၢ်မံမီၢ်ဒ်မတၤမးဆါဝံၤတသ့ဘၣ်. အဂ့ၢ်ဒ်လဲၣ် ကစၢ်ယွၤမးနဆါဝံၤအီၤမးတသ့န့ၣ်. စီၤအံၤတခါဒ်န့ၣ် မ့ၢ်တၢ်လၢအိၣ်ဒီးလၢ 17 နံၣ်ကတည်းက တုၤလၢပှၤထံကီၢ်နာ်က့တၢ်မနုၤလဲၣ်, အဝဲဒၣ်ကစၢ်ယွၤဟ့ၣ်အီၤတၢ်စိတၢ်ကမီၤတခါအံၤ ခီဖျိလၢတၢ်မနုၤလဲၣ်, တၢ်မံမီၢ်တခါအံၤလီၤ. ဒီးတၢ်မံမီၢ်အံၤန့ၣ်မ့ၢ်တၢ်ဟဲလၢကစၢ်ယွၤအဃိ ပှၤကညီမၤဒ်လဲၣ်ဒ်လဲၣ်န့ၣ် ဟးဂီၤတသ့ဘၣ်. လၢခံကတၢၢ်စီၤပၤမံမီၢ်တၢ်မး, ပှၤစီၣ်လီခီအံၤသ့ၣ်နီၣ်ဝဲဒၣ်လၢယလီၤဃိာ်အခါန့ၣ် ပှၤဧ့ၤဘြံၤဖိတဂၤ ပှၤဃိာ်ဖိတဂၤအံၤ ကလဲၤထံၣ်ဒီးစီၤပၤတၢ်ကနဲတညီဘၣ်, တၢ်ကနဲတညီဘၣ်. ဘၣ်ဆၣ်တုၤကစၢ်ယွၤမၤတၢ်လံန့ၣ် 13 နံၣ်ညါနီၤ, 13 နံၣ်, နမ့ၢ်ကွၢ်လၢလံာ်စီဆှံပူၤ တၢ်လၢ 13 နံၣ် တဂ့ၤဘၣ်, ပှၤတကဲဘၣ်. ဘၣ်ဆၣ်တနံၤညါအံၤ 13 နံၣ်လၢပှဲၤထီၣ်န့ၣ် စီၤယိၤသးပှဲၤဒီးအနံၣ် 30 လံ. ပှဲၤဒီးအနံၣ် 30 ဘျီန့ၣ် ပကထံၣ်ဘၣ်တၢ်မနုၤလဲၣ်. စီၤပၤမံမီၢ်ဝဲဒၣ်တၢ်မံမီၢ်လၢ တၢ်မံမီၢ်ခံခါလၢာ်တခါဃီလၢအခီပညီလီၤပလိာ်ထီၣ်အသးလၢ ပူၤကွံာ် 7 နံၣ်လီၤ. တၢ်သးဝံၤလီၤဒိကအိၣ်ထီၣ်လီၤ. အဃိသတးန့ၣ် စီၤပၤတဲပကဘၣ်မၤဒ်လဲၣ် အါ နဘၣ်ပာ်ဖှိၣ်ဃာ်. စီၤပၤတဲဝဲဒၣ် စီၤယိၤသးဧၢ, ပှၤလၢအအိၣ်ဒီးတၢ်ထံၣ် ဒီးယွၤအိၣ်ဒီးအီၤတဂၤအံၤန့ၣ် ယကဟ့ၣ်မူဟ့ၣ်ဒါမတၤ, ယကဟ့ၣ်မူဟ့ၣ်ဒါဒၣ်နၤလီၤ. နကကဲထီၣ်ပှၤခံဂၤတဂၤ လၢအိၣ်ဒီးတၢ်စိတၢ်ကမီၤယၤဃးလွဲလိာ်န့ၣ်, ပှၤကိးဂၤဒဲးန့ၣ် မ့ၢ်ထံၣ်နၤကဘၣ်တီၤလီၤလၢနမဲာ်ညါ, ယီၣ်, ယဟ့ၣ်နၤတၢ်စိတၢ်ကမီၤခဲလၢာ်လၢအမ့ၢ်ပသံန့ၣ်လီၤ. တနံၤညါအံၤ မတၤမးတဆိကမိၣ်, ပှၤကုၢ်ဖိ, ပှၤလၢပှၤမၤသံအီၤတဂၤ, မတၤမးတဆိကမိၣ်လၢကကဲထီၣ်စီၤပၤနီတဂၤဘၣ်. ဘၣ်ဆၣ်တနံၤညါအံၤန့ၣ် လၢတၢ်မံမီၢ်တခါအံၤအဃိလီၤ. စီၤယိၤသးမ့ၢ်ပှၤတဂၤလၢဒုးလၢထီၣ်ပှဲၤထီၣ်က့ၤဝဲဒၣ် ကစၢ်ယွၤအတၢ်တိာ် လၢမတၤမးဆိကမိၣ်အီၤတသ့ဘၣ်အံၤန့ၣ် တနံၤပကထံၣ်ဘၣ်ဒၣ် လၢထီၣ်ပှဲၤထီၣ်ဒၣ်ဖဲအဒီပုၢ်ဝဲၢ်သ့ၣ်တဖၣ် ဟဲဖဲအပၢ်သံဒီးတၢ်ဟဲတီၤလီၤကဒုးကျိာ်န့ၣ် တၢ်လၢကစၢ်ယွၤအတၢ်ကတိၤန့ၣ် ဒ်မုၢ်ဂၢၢ်ပှံၤဒ့ခွါဖးထီၣ်လံာ်စီဆှံ ထါစံးထီၣ် 89 န့ၣ် တလွဲသးနီတဘီဘၣ်. မ့ၢ်မၤလိာ်မူခိၣ်ဒီးမူခိၣ်ဘၣ်တၢ်, မ့ၢ်မၤလိာ်ကလံၤဒီးကလံၤမၤတၢ်. အဃိသတးန့ၣ် လၢတနံၤညါအံၤ ကစၢ်ယွၤအကလုၢ်ကထါတၢ်လၢထီၣ်ပှဲၤထီၣ်န့ၣ် တတလံၣ်သးနီတဘီဒီးစီၤယိၤသးအတၢ်အိၣ်မူလၢအလဲၤတၢ်ဒီးကစၢ်ယွၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ပှၤတဂၤဃီလီၤ. ဘၣ်တၢ်မၤအၢအီၤလၢပှၤတဂၤဝံၤတဂၤအဒီပုၢ်ဝဲၢ် ဖၤရိၤ, ပကထံၣ်ဘၣ်စီၤပိၤတံဖၣ်အမါ, ပှၤဃိာ်ဒိၣ်သးဖှိၣ် ပှၤစီၤပၤပှၤသးပ့ၤနီၣ်အီၤ, ဘၣ်ဆၣ်ပှၤတဂၤဃီဒီးတၢ်မံမီၢ်တခါအံၤ လၢတၢ်ဟဲလၢကစၢ်ယွၤန့ၣ် လၢထီၣ်ပှဲၤထီၣ် ကိးလၢထီၣ်ပှဲၤထီၣ် ပထံၣ်ဘၣ်ဝဲဒၣ် ထံကီၢ်တဘ့ၣ်အံၤ ပှၤလၢအဟဲပၢဘၣ်က့ၤဝဲဒၣ်စီၤပၤခံဂၤတဂၤအံၤန့ၣ် မ့ၢ်ဒၣ်ပှၤတခီဘီမုၢ်ဖိတဂၤ လၢမတၤမးတဆိကမိၣ်လၢပှၤမၤဟါမၢ်အသမိုင်း, ပှၤမၤဟါမၢ်အတၢ်မံမီၢ်, ပှၤမၤအီၣ်တၢ်အကဲထီၣ်ဝဲဒၣ် ရာဇဝတ်ကောင်, ဘၣ်ဆၣ်လၢခံကတၢၢ်ဒီး ကစၢ်ယွၤဒုးလၢထီၣ်ပှဲၤထီၣ်ဒၣ် တၢ်လၢမတၤမးတဆိကမိၣ်အံၤ လၢတၢ်လၢတၢ်ပှဲၤန့ၣ်လီၤ. အအံၤမ့ၢ်ဒၣ် ပှၤတၢတဂၤ, ပှၤတၢတဂၤ လၢအမ့ၢ်ဝဲဒၣ် စီၤယိၤသး အတၢ်မံမီၢ်လၢထီၣ်ပှဲၤထီၣ်ဝဲဒၣ် လၢ ပကထံၣ်ဘၣ်ဝဲဒၣ် လံာ်စီဆှံအပူၤလၢမ့ၢ်ဒၣ် ယွၤစူးကါဝဲဒၣ်တၢ်အဆံးဖိသ့ၣ်တဖၣ် လၢကမၤလၢထီၣ်ပှဲၤထီၣ် ယွၤတၢ်တူၢ်ဖးဒိၣ် ပှၤခံဂၤတဂၤ ပကထံၣ်ဘၣ်ဖဲစံၣ်ညီၣ်ကွီၢ် အဆၢဒိၣ် 6, အအံၤစ့ၢ်ကီးပနၢ်ဟူပူၤလီၤ. မ့ၢ်ဝဲဒၣ်မတၤလဲၣ်, ပှၤအံၣ်စရ့လးဖိလၢအကျါ လၢမ့ၢ်ဒၣ် စီၤကံဒိၣ်န့ၣ်လီၤ. တၢ်လၢအံၣ်စရ့လးဖိသ့ၣ်တဖၣ် ခီဖျိတဒိကနၣ်ကစၢ်အကလုၢ်ကထါအဃိသတးန့ၣ် ပကထံၣ်ဘၣ်ဖဲ စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 1 န့ၣ်တဲဒၣ်, ယွၤဟ့ၣ်လီၤဆူမံဒံယၤအစုပူၤ 7 နံၣ်, အအံၤစ့ၢ်ကီးမံဒံယၤလီၤ. ပှၤအံၣ်စရ့လးဖိစ့ၢ်ကီးန့ၣ်လီၤ. စီၤန့ၣ်တနံၤအံၤတၢ်လၢပဝဲသ့ၣ်တဖၣ်ပမၤလိန့ၢ်တၢ်တခါန့ၣ် ပှၤဂီၢ်မုၢ်သ့ၣ်တဖၣ် လဲၤသဒၣ်ကစၢ်ယွၤအံၤန့ၣ် ကစၢ်ယွၤသိၣ်က့ၤအီၤ ခီဖျိလၢယွၤဟ့ၣ်လီၤလၢဒုၣ်ဒါအစုပူၤ, အအံၤခါဒုၣ်ဒါအါထီၣ်ကဒီး တမ့ၢ်ထဲမံဒံယၤတဖုလၢၤဘၣ်, အိၣ်စ့ၢ်ကီးဒီး ပှၤအၤမလ့းဖိသ့ၣ်တဖၣ် ပာ်စ့ၢ်ကီးဒၣ်န့ၣ်လီၤ. အဃိပကထံၣ်ဘၣ်ဝဲဒၣ်န့ၣ် ဖဲကစၢ်ယွၤကိးထီၣ်ဝဲဒၣ် စီၤကံဒိၣ် ဖဲန့ၣ်ပကထံၣ်ဘၣ်ဖဲ အန့ၣ်စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 15 န့ၣ် တဲဝဲဒၣ်ဒ်လဲၣ်. ယွၤစံးဘၣ်အီၤ, မ့ၢ်မးယကအိၣ်ဒီးနၤ, တၢ်ဂ့ၢ်တခါဃီလီၤနီၤ, ဒီးနကကျီကွံာ်ပှၤမံဒံယၤဖိတဂၤအသိးန့ၣ်လီၤ. ပှၤတဂၤ, နကကျီကွံာ်ပှၤမံဒံယၤဖိဒ်ပှၤတဂၤအသိးန့ၣ်လီၤ. ဖဲန့ၣ်ပကထံၣ်ဘၣ်စီၤကံဒိၣ်စံးဆၢဒၣ်ဒ်လဲၣ်, ယမ့ၢ်ပှၤဖှီၣ်ဖိယာ်ဖိလၢမနၤၡ့အပူၤ, စီၤယိၤသးစံးသွဲၣ်လီၤ. တၢ်လၢမနၤၡ့န့ၣ်မ့ၢ်စီၤယိၤသးအဖိခွါမး, စီၤယိၤသးအဖိခွါဒိၣ်, အဆိဒီးက့န့ၣ်စီၤကံဒိၣ်န့ၣ်မ့ၢ်ဒၣ် မနၤၡ့အဒူၣ်ဖိထၢဖိ, ဒီးတကးဒံးဘၣ်တဲဒၣ်ဒ်လဲၣ်, ယဲဒၣ်အံၤ ယမ့ၢ်ပှၤအဆံး လၢအဆံးကတၢၢ်လၢယပၢ်ပှၤဟံၣ်ဖိအကျါလီၤ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တဘျီဘျီပသးဆံးလီၤပသး, တဘျီဘျီပဝဲသ့ၣ်တဖၣ် ပသး အခီပညီန့ၣ် ပတၢ်မုၢ်လၢ်သ့ၣ်တဖၣ်ဆံးလီၤစှၤလီၤဆၢကတီၢ်န့ၣ် တနံၤညါအံၤ သ့ၣ်နီၣ်ထီၣ်က့ၤ နကမ့ၢ်တၢ်ဒ်လဲၣ်ဒ်လဲၣ်, ထးဖိတဘိ နမ့ၢ် နကဂ့ၤန့ၢ်အီၤကီထးဖိတဘိသၢ. တနံၤညါအံၤ ဒ်သိးစီၤယိၤသးမ့ၢ်ပှၤအဆံးလၢအဒီပုၢ်ဝဲၢ် ဘၣ်တၢ်ကွၢ်ဆၢၣ်မဲာ်အကလုာ်ကလုာ်, အဃ့ဟဲသီတဂၤအံၤ စီၤကံဒိၣ် အဝဲဒၣ်ဘၣ်ပျံၤဝဲဒၣ်ပှၤမံဒံယၤဖိတုၤဒၣ်လဲာ်, ဘၣ်သူၣ်အီၣ်ဖျးအီၣ်တၢ်လၢစံာ်ပျီပူၤ သူၣ်အီၣ်တဘူၣ်ဘၣ် အဂ့ၢ်ဒ်လဲၣ် ဒုၣ်ဒါသ့ၣ်တဖၣ်ဟံးတၢ်ခဲလၢာ်ခဲဆ့, အဝဲဘၣ်လဲၤသူၣ်တၢ်လၢကစၢၢ်ခိၣ်ကလိကျါလၢမတၤမးတထံၣ်လီၤ. ဖဲအဝဲဒၣ်ဖျ့ဝဲဒၣ်ဘုစူၣ်အခါန့ၣ် ကစၢ်ယွၤကိးဒီး စီၤကံဒိၣ်ဧၢ, ပှၤသုးဖိလၢအဆူၣ်တဂၤဧၢ, တဆါစံၣ် တဆါစံၣ်လီၤ. အဝဲဘၣ်ပျံၤပသ့တၢ်, ဘၣ်မၤအီၣ်ခူသူၣ်တၢ်, ဘၣ်ဆၣ်ကစၢ်ယွၤအတၢ်ထံၣ် ဒီးအဝဲအတၢ်ထံၣ်တဒ်သိးဘၣ်. ပကထံၣ်ဘၣ်ကစၢ်ယွၤကိးဒီးဒ်လဲၣ်, ပှၤသုးဖိလၢအဆူၣ်တဂၤဧၢ, ကစၢ်ယွၤဧၢ, အဝဲဒၣ်တဲဝဲဒၣ်ဖဲန့ၣ် အခံစားချက် ပကထံၣ်ဘၣ်ဒၣ်, ပကထံၣ်ဘၣ်ဒၣ်ဖဲအဝဲဒၣ်သူဝဲဒၣ်တၢ်ကတိၤန့ၣ် 13 န့ၣ်, စီၤကံဒိၣ်စံးဘၣ်အီၤ, ယကစၢ်ဧၢ, ယွၤမ့ၢ်အိၣ်ဒီးပှၤဒီး တၢ်ခဲလၢာ်အံၤဘၣ်ပှၤလၢမနုၤအဃိလဲၣ်. ကစၢ်ယွၤဧၢ, နတဲနအိၣ်ဒီးပှၤ ဘၣ်မနုၤအဃိပဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်တၢ်နးနးကလဲာ်ထဲအံၤလဲၣ်. နအိၣ်ဒီးပှၤဆိ ဘၣ်မနုၤအဃိ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲထဲတဘၢဘၢလဲၣ်. ဘၣ်ဆၣ်ကစၢ်ယွၤတဲ ယဃုထၢနၤ, ယကအိၣ်ဒီးနၤ, နကမ့ၢ်ပှၤလၢအမၤပျီကွံာ်ဒုၣ်ဒါသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ကစၢ်ယွၤဧၢ, ဒုးနဲၣ်ယၤ, နအိၣ်ဒီးယၤ, လၢယကဘၣ်ပာ်ဖျါတၢ်မနုၤလဲၣ်. ဖဲန့ၣ်အဝဲဒၣ်ဃ့ဒၣ်တၢ်အၢၣ်လီၤ, ဒီးပမ့ၢ်တဲလၢကစၢ်ယွၤအၢၣ်လီၤတၢ်ဒီးတၢ်လီၢ်တတီၤန့ၣ်, ယုၢ်ဝဲဒၣ်တၢ်လီၢ်တနွံလၢအမံၤလၢမ့ၢ် ယွၤၡံလိၤ, ၡံလိၤ, ၡၤလိၤ. ပမ့ၢ်ကွၢ်ကလီၤဝါတလီၢ် ၡၤလိၤန့ၣ် တၢ်ဃူတၢ်ဖိး. အဃိသတးန့ၣ် ယွၤၡၤလိၤ ယွၤတၢ်ဃူတၢ်ဖိးတခါအံၤ အိၣ်ဒီးအီၤဒီးအဝဲဒၣ်ယုၢ်ဝဲဒၣ်တၢ်လီၢ်တခါန့ၣ် သ့ၣ်ညါဝဲဒၣ်လံ ကစၢ်ယွၤလၢမ့ၢ်တၢ်ဃူတၢ်ဖိးကစၢ်တဂၤအံၤ အိၣ်ဒီးယၤလံန့ၣ်, အဝဲဒၣ်စးထီၣ်ပိာ်ထွဲဝဲဒၣ်ကစၢ်ယွၤအတၢ်အၢၣ်လီၤလၢပှၤလၢအပျံၤတၢ်တဂၤဆူ ကဲထီၣ်ဒၣ်ပှၤလၢအတီခိၣ်ရိၣ်မဲကဲဒၣ် ဒုး ပှၤလၢကတီခိၣ်ရိၣ်မဲကဲဒၣ် ပှၤလၢကဒုးဝဲဒၣ် ပှၤမံဒံယၤဖိန့ၣ်လီၤ. အဝဲဒၣ်ပာ်ဖှိၣ်ဝဲဒၣ်ဖျဲးမနုၤညါ, စိၤဆၢကတီၢ်ဖဲန့ၣ် ပာ်ဖှိၣ်ပှၤ 32,000 န့ၣ်လၢအဝဲဒၣ်သုးဖိအကျါန့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဒၣ် ပှၤ 30,000 ဒၣ်လဲာ်န့ၣ် နမ့ၢ်စါကွၢ်အီၤဒီးပှၤအဂၤ 300,000 န့ၣ် လီၤလီၤဝဲဒၣ် အဆး 10 လံ, အဆး 100 လံ, ပှၤ 30,000, အခဲအံၤကစၢ်ယွၤပာ်တ့ၢ်န့ၢ်အီၤ 300,000 လီၤန့ၣ် ကစၢ်ယွၤဆှီဆးလီၤန့ၢ်အဝဲဒၣ်အသုးဖိန့ၣ် အဆး 100, တၢ်လၢအဆး 100 န့ၣ်တၢ်မနုၤလဲၣ်, တလိၣ်သုးဖိထံးဘၣ်, ယကမၤစၢၤနၤ မျးကယၤပှဲၤပှဲၤလီၤ, စီၤကံဒိၣ်, တလိၣ်သုးဖိထံးဘၣ်, လိၣ်ဒၣ် ပှၤလၢယကမၤစၢၤအီၤမျးကယၤပှဲၤပှဲၤအံၤန့ၣ် လိၣ်ဒၣ်ပှၤလၢအကကွၢ်ယၤဒီးဒိကနၣ်ယကလုၢ်ကထါန့ၣ်လီၤ. ပကထံၣ်ဘၣ်ဒၣ် နမ့ၢ်ကွၢ်လၢနမဲာ်ဒ်အါတအိၣ်လၢၤဘၣ်န့ၣ် နကလဲၤဒုးပှၤမံၤတယၤလၢအဝဲဒၣ်ဒ်သိးမဲာ်ဧိၤဟီၣ်ဧိၤအသိးန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်အိၣ်ဒၣ်သုးဖိ 300,000 မး ကစၢ်ယွၤမၢခွဲးဒၣ်သၢကျိၤ တချုးလၢအလဲၤအဝဲဒၣ်သးဒ့ဒီ, ဖဲန့ၣ်ကစၢ်တဲ နလဲၤခးလီၤလၢဒုၣ်ဒါသ့ၣ်တဖၣ်အအိၣ်, ဖဲန့ၣ်ဒုၣ်ဒါသ့ၣ်တဖၣ်မံမီၢ်ကဒီးတၢ်လံ. တဲဒၣ်ယမံမီၢ်လၢ ကိၣ်ဘ့ၣ်ဘၣ်ဖးဒိၣ်တဘ့ၣ် ဟဲလီၤဝဲဒၣ်လၢပဝဲမံၤဒံယၤဖိသ့ၣ်တဖၣ်အလိၤ အသကိးတၢ်တဲ အန့ၣ်န့ၣ်ကမ့ၢ်ဒၣ်စီၤကံဒိၣ်လီၤ. ဖဲန့ၣ်အဝဲဒၣ်အဂံၢ်ဆူၣ်ဘါဆူၣ်ထီၣ်, ဒီးပကထံၣ်ဘၣ်လၢခံန့ၣ် အဝဲလဲၤဒုးတၢ် လဲၤဒုးတၢ်, တၢ်ကတိၤလၢအတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်အိၣ်တၢ်တခါလီၤ ကွၢ်လိယၤ အဝဲဒၣ်ကဘၣ်လဲၤဒုးတၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ် စးထီၣ်လၢပှၤဖလ့ၡသးဖိမၤနၢၤအီၤ, စးထီၣ်လၢဒုၣ်ဒါသ့ၣ်တဖၣ်မၤနၢၤ ပှၤအံၣ်စရ့လးဖိန့ၣ် ပှၤပိာ်ဃဲၣ်ပိာ်ကွါတအိၣ်ဘၣ်. ဘၣ်မနုၤလဲၣ် ပှၤပိာ်ဃဲၣ်ပိာ်ကွါမ့ၢ်အိၣ်န့ၣ် ပှၤကထီဒါက့ၤဒၣ်န့ၣ် ဒုၣ်ဒါသ့ၣ်တဖၣ်သ့ၣ်ညါအဃိသတးန့ၣ် အဝဲသ့ၣ်တဖၣ်မံသးလီဝဲဒၣ်အဃဲး မံသးလီဝဲဒၣ်ကွၢ်ဘၣ်လဲၤပှဲၤဒၣ်လၢပှၤဖလ့ၡသးဖိသ့ၣ်တဖၣ်အအိၣ်. အဃိန့ၣ် ပှၤအံၣ်စရ့လးဖိလၢအအိၣ်ဒီးစုကဝဲၤန့ၣ် ခးရှါရှါလီၤ. ဒီးမ့ၢ်စ့ၢ်ကီး ပမ့ၢ်ကွၢ်ဝဲဒၣ်ဖဲအံၤစ့ၢ်ကီး တၢ်လၢကစၢ်ယွၤဆိးကါဝဲဒၣ် စီၤကံဒိၣ်န့ၣ်, စီၤကံဒိၣ်န့ၣ် ပကထံၣ်ဘၣ်တၢ်မနုၤလဲၣ်, ကွၢ်လိယၤ, ဒီးတၢ်လၢတၢ်ဒုးတဘျီန့ၣ် တၢ်လၢပှၤသုးဖိသ့ၣ်တဖၣ်စီၣ်ဘၣ်ဝဲန့ၣ်တၢ်မနုၤလဲၣ်, စီၣ်ဘၣ်ဝဲဒၣ် မ့ၣ်အူတစိ, သပၢၤထံတဖျၢၣ်, ဒီးကွဲၤတခါ ဃဲးတပၤ နးတပၤ, တၢ်မနုၤမးတပၤ နကလဲၤဒုးတၢ်, တမ့ၢ်နကလဲၤပၠးခဲဆၢၡိပူၤ, မ့မ့ၢ်ခဲဆၢၡိဒုးနလဲၤစီၣ်ကွဲၤဖိ, နလဲၤစီၣ်တၢ်ဖိသ့ၣ်, အဃိသတးန့ၣ် တနံၤညါအံၤန့ၣ် ဖဲအဝဲဒၣ်လဲၤဒုးတၢ်တဲကွၢ်ယၤ, ဒီးတၢ်လၢတနံၤညါအံၤတၢ်ကွၢ်န့ၣ် စီၤကံဒိၣ်န့ၣ် ဘၣ်မနုၤလဲၣ် ကွၢ်ဒၣ်ကစၢ်ယွၤ ကတဲအီၤတၢ်မနုၤလဲၣ်, ကတဲအီၤတၢ်မနုၤလဲၣ်, ဒီးအဝဲဒၣ်မၤဝဲဒၣ်အဃိသတးန့ၣ် လၢခံကတၢၢ်တၢ်ကတိၤလၢစီၤကံဒိၣ်တဲန့ၣ်တၢ်မနုၤလဲၣ်, ယွၤ ဒီးစီၤကံဒိၣ်အနးတဘ့ၣ်, နးအိၣ်ဒီးတဘ့ၣ်လီၤ. ပှၤ 300,000 နးအိၣ်ဒၣ်တဘ့ၣ်လီၤ. တၢ်နးတဘ့ၣ်အံၤ လၢကစၢ်ယွၤအိၣ်ဒီးန့ၣ် ကျီကွံာ်ဝဲဒၣ်ပှၤမံဒံယၤဖိသ့ၣ်တဖၣ်ခဲလၢာ်ခဲဆ့ တုၤဒၣ်လဲာ်လၢစီၤပၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. တနံၤညါအံၤ ကစၢ်ယွၤဆိးကါဝဲဒၣ် တၢ်ဖိတခါ လၢအပာ်ဖှိၣ်သးဒီးကစၢ်ယွၤ အဃိသတးဖုမူလၢၢ်တဲလဲၣ် I am nothing, ယတမ့ၢ်တၢ်နီတမံၤဘၣ်, but God is everything, ကစၢ်ယွၤမ့ၢ်တၢ်ခဲလၢာ်လီၤ. I am nothing plus God is everything equal to I am something. တနံၤညါအံၤ အရ့ဒိၣ်လၢတၢ်တမံၤဖိလၢကစၢ်ယွၤဟ့ၣ်နၤန့ၣ် အရ့ဒိၣ်လၢနကပာ်ဖှိၣ်ဒီးကစၢ်ယွၤန့ၣ်လီၤ. ပကထံၣ်ဘၣ်ဝဲဒၣ် စီၤကံဒိၣ်မၤနၢၤဒုၣ်ဒါခီဖျိနးတဘ့ၣ်လၢအပာ်ဖှိၣ်သးဒီးကစၢ်ယွၤန့ၣ်လီၤ. ဒ်န့ၣ်အသိးပကစၢ်ခရံာ် လၢဟဲအိၣ်ဖျဲၣ်လၢဟီၣ်ခိၣ်ချၢန့ၣ် မ့ၢ်ပှၤတဂၤလၢအဘၣ်ဟဲအိၣ်လၢဘ့းသလ့ဃ့ၣ်ဝ့ၢ်အဆံးကတၢၢ်, အိၣ်ဖျဲၣ်ဘၣ်လၢတၢ်မနုၤလဲၣ် ကျီၢ်တဲကူ တၢ်လီၢ်လၢမတၤမၤတဆိကမိၣ်, ဒီးကစၢ်ခရံာ်အပျဲၢ်အိၣ်ဒၣ် 12 ဂၤလီၤ. ကစၢ်ခရံာ်အဟံၣ်တအိၣ်ဘၣ်. ဘၣ်ဆၣ်ပကထံၣ်ဘၣ်ဒၣ် ကစၢ်ခရံာ်န့ၣ် အဝဲဒၣ်ဟဲမူဝဲဒ်တၢ်ဘၣ်ကစၢ်ယွၤအသးအဃိန့ၣ် မ့ၢ်အိၣ်မူဘၣ် 33 နံၣ်ဘၣ်ဆၣ် တနံၤအံၤကစၢ်ခရံာ်အတၢ်အိၣ်မူန့ၣ် တုၤလၢအခဲအံၤထံးကဲဘျုးကဲဖှိၣ်ဝဲဒၣ်လၢပဝဲပှၤလၢအစူၢ်က့ၤနာ်က့ၤအီၤခဲလၢာ်အဂီၢ်န့ၣ်လီၤ. အဃိန့ၣ်တနံၤအံၤပဝဲသ့ၣ်တဖၣ် ကစၢ်ယွၤအကလုၢ်ကထါလၢမုၢ် ထါစံးထီၣ်ပတြၢၤ 119 အဆၢဖိ 89 တုၤလၢ 90 န့ၣ် မ့ၢ်တၢ်တခါလၢတနံၤအံၤဒုးသ့ၣ်နီၣ်ထီၣ်က့ၤပှၤပလုၢ်ပပှ့ၤ လၢပကစၢ်ဒၣ်ဝဲပဆၢတဲာ်လီၤပသး အလီၢ်တအိၣ်ဘၣ်. အဂ့ၢ်ဒ်လဲၣ် ကစၢ်ယွၤမ့ၢ်ကစၢ်ယွၤတဂၤလၢ အဒုးကဲထီၣ်တၢ်, နကမ့ၢ်မဆါတၢ်အဆံးကတၢၢ်ဒၣ်လဲာ်. တနံၤအံၤလၢယွၤအလၤကပီၤဖးဒိၣ်ကအိၣ်ဖျါထီၣ် ကစၢ်ယွၤဆိးကါဝဲဒၣ်သ့လၢနပာ်ဖှိၣ်နသးဒီးအီၤန့ၣ်လီၤ. အဃိသတးယအဲၣ်ဒိးဖးလံာ်စီဆှံတတီၤခံတီၤ ဒီးမၤကတၢၢ်က့ၤ တဂီၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး လၢကစၢ်ယွၤအကလုၢ်ကထါန့ၣ်လီၤ. ယံးရမံယၤ 3 အဆၢဖိ 22, 23 န့ၣ် သိၣ်လိပဝဲသ့ၣ်တဖၣ် လၢတၢ်ဂ့ၢ်ဒ်လဲၣ်. ဖိသ့ၣ်လံၤသ့ၣ်လၢအသးဟးဂီၤ, ဖိသ့ၣ်လံၤသ့ၣ်လၢအသးဟးဂီၤသ့ၣ်ဧၢ, ဟဲက့ၤတက့ၢ်, ယကမၤဘျါက့ၤသုသးဟးဂီၤန့ၣ်လီၤ. တနံၤအံၤကစၢ်ယွၤအၢၣ်လီၤတၢ်လံန့ၣ်လီၤ. ကွၢ်ကွၢ်, ပဟဲဆူနအိၣ်လီၤ. အဂ့ၢ်ဒ်အံၤ, နမ့ၢ်ယွၤပကစၢ်လီၤ. မ့ၢ်မးပဃုတၢ်မၤစၢၤလၢတၢ်စိခိၣ်တဖၣ်, ဒီးလၢကစၢၢ်ကလိအါန့ၣ် ကလီကလီလီၤ. မ့ၢ်မးအံၣ်စရ့လးအတၢ်အုၣ်က့ၤခီၣ်က့ၤန့ၣ် အိၣ်ဝဲလၢယွၤပကစၢ်အပူၤလီၤ. တနံၤညါအံၤအိၣ်လၢကစၢ်ယွၤအပူၤ, နတၢ်မ့ၢ်တၢ်မံတဒိၣ်ဘၣ်ဆၣ်, မ့မ့ၢ်တၢ်ဆံးဆံးဖိဘၣ်ဆၣ်, သ့ၣ်ညါကစၢ်ယွၤအုၣ်က့ၤခီၣ်က့ၤတၢ် ခီဖျိလၢနၤသ့န့ၣ်လီၤ. ဒီးပမ့ၢ်ကွၢ်ဖဲလံာ်ရိမ့ၤ အဆၢဒိၣ် 8 အဆၢဖိ 23 ဖဲန့ၣ်, ဒီးပဖး, ဒီးတဂီၤညါအံၤ ပမၤကတၢၢ် ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးကစၢ်အကလုၢ်ကထါန့ၣ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 23 န့ၣ် ပဝဲသ့ၣ်တဖၣ်ပရူးဘၣ်ကိးဂၤဒဲး, ဘၣ်ဆၣ်တနံၤညါအံၤ ပဒုးသ့ၣ်နီၣ်ထီၣ်က့ၤ ပသးလၢလံာ်စီဆှံတတီၤအံၤန့ၣ်လီၤ. ပှၤလၢယွၤအဲၣ်အီၤ, ပကထံၣ်ဘၣ်ဒၣ်ဖဲ လံာ်ရိမ့ၤအဆၢဒိၣ် 8 အဆၢဖိ 23 န့ၣ်တဲလဲၣ် လံာ်စီဆှံလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, ပမ့ၢ်ကွၢ်ဝဲဒၣ် လၢ 25 န့ၣ်, မ့မ့ၢ်တၢ်လၢပတထံၣ်ဘၣ်န့ၣ် ပမုၢ်လၢ်ဒီးပကွၢ်, ပကွၢ်လၢအကျဲလၢတၢ်ဝံသးစူၤလီၤ. ဒီးမ့ၢ်ကွၢ်ဖဲ 23 န့ၣ်, ထဲန့ၣ်ဧိၤတမ့ၢ်ဘၣ်, မ့မ့ၢ်ပှၤအိၣ်ဒီးသးန့ၣ် အတၢ်သးဆိတဖၣ်ပဝဲဒၣ်အံၤ, ပကစၢ်ဒၣ်ပဝဲဒၣ်လဲာ် ပကအုကစွါစ့ၢ်ကီးလၢပသးကံၢ်ပူၤ, ဒီးကွၢ်လၢ်ဖိအလီၢ်, ဒ်ပစံးတၢ်အသိး, ပနီၢ်ခိတၢ်ထူၣ်ဖျဲးအကျဲန့ၣ်လီၤ. အအံၤ မ့ၢ်ဝဲဒၣ်တၢ်တခါလၢလံာ်စီဆှံအၢၣ်လီၤတၢ်, ဒီးကစၢ်ယွၤကလုၢ်ကထါဒ်တဲပှၤဒ်လဲၣ်, ပှၤလၢကစၢ်ယွၤကိးပာ်အီၤ, ဒီးဃုထၢအီၤလီၤလီၤဆီဆီန့ၣ် တၢ်ခဲလၢာ် မၤဃုာ်အသးလၢတၢ်ဂ့ၤလၢအဂီၢ်န့ၣ်လီၤ. အဃိတနံၤညါအံၤ ပမၤလိဝဲဒၣ်ကစၢ်ကလုၢ်ကထါမ့ၢ်ဒၣ်တၢ်ဂ့ၢ်ဖိလၢပနၢ်ဟူဘူးအီၤလီၤ. ဘၣ်ဆၣ်မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢတၢ်မနုၤလဲၣ်, တၢ်အဆံးဖိဘၣ်ဆၣ်ကစၢ်ယွၤစူးကါအီၤ လၢကစၢ်ယွၤအတၢ်တိာ်ဖးဒိၣ် ကလၢထီၣ်ပှဲၤထီၣ်ဝဲအဂီၢ်န့ၣ်လီၤ. အဃိတနံၤအံၤ ပအိၣ်ဒီးတၢ်လၢကစၢ်ယွၤဟ့ၣ်လီၤပှၤ တနီၤနီၤကမ့ၢ်ထးဆါတၢ်, တနီၤနီၤကမ့ၢ်ဝဲဒၣ်နးသ့ၣ်တဖၣ်, တနီၤနီၤကမ့ၢ်ဝဲဒၣ်လၢတၢ်စံးတၢ်ကတိၤ, တနီၤနီၤကမ့ၢ်ဝဲဒၣ်လၢသးလၢအဲၣ်မၤစၢၤတၢ်, တနီၤနီၤကမ့ၢ်ဝဲဒၣ်လၢတၢ်ထုကဖၣ်. တနံၤအံၤတၢ်လၢကစၢ်ယွၤဟ့ၣ်ပှၤအံၤန့ၣ် မၤ, တၢ်လၢနမၤအီၤန့ၣ် ပာ်ဖှိၣ်ဒီးကစၢ်ယွၤ အဂ့ၢ်ဒ်လဲၣ်, တၢ်အဆံးဖိလၢအိၣ်ဒီးပှၤအံၤဒၣ်လဲာ် ဆီတလဲကွံာ်တၢ်ခဲလၢာ် လၢကဒုးလၢထီၣ်ပှဲၤထီၣ်ကစၢ်ယွၤအတၢ်တိာ်ဖးဒိၣ်သ့န့ၣ်လီၤ. န့ၣ်မ့ၢ်တနံၤညါအံၤ ကစၢ်ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. မ်ယွၤမၤလၢထီၣ်ပှဲၤထီၣ် တနံၤညါအံၤ တၢ်လၢကစၢ်ယွၤဟ့ၣ်ပှၤ ဒီးပကဒုးလၢထီၣ်ပှဲၤထီၣ်ကစၢ်ယွၤအတၢ်တိာ်ဖးဒိၣ်အံၤလၢ ကဆီတလဲကွံာ် the small thing can change the big လၢအမ့ၢ်တၢ်ဖးဒိၣ်သ့ၣ်တဖၣ်အံၤန့ၣ်တက့ၢ်. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢပဒ့မုၣ် တၢ်မ့ၢ်အ့စၣ်ဒံန့ၣ်လီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် မၤနၢၤဒီးခရံာ်န့ၣ်လီၤ. လၢဟီၣ်ခိၣ်အံၤ မ့ၢ်ဒၣ်တစိၢ်ဖိ, ဘၣ်အိၣ်မူဒီးလဲၤသကိး, သးခုတလံၤဖဲတၢ်မၤကွၢ်, ယကမ့ၢ်နဂံၢ်ဘါ, လၢယွၤအဂံၢ်ဘါ, ပကမၢဒီးမၤနၢၤတၢ်, လၢတၢ်ဃူတၢ်ဖိး, ပကမၢဒီးမၤသကိး, အိၣ်မူဒိကနၣ်စၢ်ယွၤ, တူၢ်လိာ်ပသးလၢတၢ်နာ်, ကစံးဘျုးယဲဒၣ်တစိၤယသး, ဒီးကသးခုလၢအတၢ်မၤ, လၢယွၤအဂံၢ်ဘါ, ပကမၢဒီးမၤနၢၤတၢ်, လၢတၢ်ဃူတၢ်ဖိး, ပကမၢဒီးမၤသကိး, အိၣ်မူဒိကနၣ်စၢ်ယွၤ, တူၢ်လိာ်ပသးလၢတၢ်နာ်, ကစံးဘျုးယဲဒၣ်တစိၤယသး, ဒီးကသးခုလၢအတၢ်မၤ, ကစံးဘျုးယဲဒၣ်တစိၤယသး, ဒီးကသးခုလၢအတၢ်မၤ. ပစံးဘျုးဘၣ်ပဒ့မုၣ်အါတက့ၢ် ပတသ့ထံၣ်ဘၣ်လၢတၢ်ဖီခိၣ်ဘၣ်. အဝဲဒၣ်အိၣ်လၢတၢ်လီၢ်ခံအဃိ တနံၤအံၤပထုးထီၣ်ဝဲဒၣ်ပှၤအိၣ်လၢတၢ်လီၢ်ခံသ့ၣ်တဖၣ် လၢပကမၤသကိးတၢ်လၢကစၢ်ယွၤအလၤကပီၤအဂီၢ်. အဂ့ၢ်ဒ်လဲၣ်, ပအိၣ်ဒီးတၢ်လၢ်ကိးဂၤဒဲးလၢကစၢ်ယွၤသူအီၤသ့လီၤ. ပှၤလၢဟီၣ်ခိၣ်ချၢ, ပှၤလၢကစၢ်ယွၤသူအီၤတသ့တအိၣ်နီတဂၤဘၣ်. တနံၤညါအံၤ နဖိကမ့ၢ်မဆါပှၤဒ်လဲၣ်, နနီၢ်ကစၢ်နကမ့ၢ်ပှၤဒ်လဲၣ် သ့ၣ်နီၣ်ထီၣ်က့ၤ ပှၤလၢကစၢ်ယွၤသူအီၤတသ့တအိၣ်နီတဂၤဘၣ်. နၤကစၢ်ယွၤတ့လီၤနၤထဲတဂၤ နိထူအပိာ်တပၤ လၢကစၢ်ယွၤအဂီၢ်, နလီၢ်လၢကစၢ်ယွၤပာ်လီၤနၤန့ၣ် မ့ၢ်တနံၤညါအံၤ လၢနကမၤလၤကပီၤကစၢ်ယွၤ ဒ်တၢ်သ့အိၣ်ဒီးနၤ မၤအီၤအဂ့ၤကတၢၢ်, မ့ၢ်တနံၤညါအံၤ ပဒီပုၢ်ဝဲၢ်သ့ၣ်တဖၣ် ပဟ့ၣ်ထီၣ်စ့ၢ်ကီးပတၢ်မၤသကိးလီၤ. ပကသ့ၣ်နီၣ်ဘါထုကဖၣ် စံးဘျုးက့ၤယွၤ လၢပဒီပုၢ်ဝဲၢ်မုၣ်မးမးပစီၤဖီအဖိခွါ ပှဲၤဒီး 9 နံၣ်, အမံၤယသးပ့ၤနီၣ်လံ, ယသးပ့ၤနီၣ်လံ နာ်က့ 9 နံၣ်, အဝဲဒၣ်ပကသ့ၣ်နီၣ်ဆၢဂ့ၤဆၢဝါအီၤ, ဒီးတကးဒံးဘၣ် သ့ၣ်နီၣ်ဘါထုကဖၣ်ပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤသ့ၣ်တဖၣ်ကိးဂၤဒဲး, လၢယဲယဟံၣ်ပူၤစ့ၢ်ကီး ပှၤချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါ March အိၣ်တဘျုးဂၤ, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါ March သ့ၣ်တဖၣ် ပဆၢဂ့ၤဆၢဝါအီၤ, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်တနံၤညါအံၤ ပအိၣ်ဒီးတၢ်ထုကဖၣ်တၢ်နံၤ, ပကသ့ၣ်နီၣ်ဘါထုကဖၣ်သကိး, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်လၢပထံပကီၢ်တဘ့ၣ်အံၤအဂီၢ်, ကစၢ်ယွၤကဆိၣ်ဂ့ၤ, ဒီးကစၢ်ယွၤကတဲာ်ကတီၤက့ၤတၢ်အဂ့ၤကတၢၢ်, ဒီးပှၤကလုာ်ပှၤကညီသ့ၣ်တဖၣ်အဂီၢ် ပှၤဘၣ်ဆူးဘၣ်ဆါ, ဒီးပှၤမနီၢ်ဖိ အဝဲဒၣ်မၤဂ့ၤအကပၤဆါ, ဒီးတကးဒံးဘၣ် ပတံၤလၢ်တ့ၢ် အဝဲဒၣ်စ့ၢ်ကီး ကစၢ်ယွၤကတဲာ်ကတီၤန့ၢ်တၢ်ဆိၣ်ဂ့ၤလၢတၢ်ဆူးတၢ်ဆါကမျၢ် ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်, ဒ်သိးမ့ၢ်ဒီးပှၤလၢဘၣ် cancer သ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်စံယိၣ်သွံဒိၣ်မးကမဲာ်ညါတ့ၢ်တ့ၢ်နွဲၣ် အဝဲဒၣ်စဲးဖိ ယသရၣ်ဧၢ ယကိးညါလံ, မ်ယစံယိၣ်သွံညီက့ၤထီၣ်တခါလၢယမ့ၢ်အီၣ်ညၣ်အံၤထံလီၤ, ယမ့ၢ်ဒိးဘၣ်ဒီးယိၣ်တကဲစ့ၢ်ကီး, ယတဲဒီးပဝဲပှၤကညီဒ်မ့ၢ်ဆၢကဲ အဃိသတးန့ၣ် ပပှၤလၢဘၣ်ထုကဖၣ်စံယိၣ်သွံယိၣ်သ့ၣ်တဖၣ်အဂီၢ် ဒီးပှၤလၢကလံၤဒိအီၤသ့ၣ်တဖၣ်အဂီၢ် တဂီၤညါအံၤ စီၤအဲန့ၣ် အဝဲဒၣ်ဆါဃိးနံၣ်ဘၣ် ကစၢ်ယွၤမၤဘျါက့ၤအဃိ ပဒီပုၢ်ဝဲၢ်တနီၤနီၤဒ်ဆါဝဲဒၣ်ယံာ်လံ, အဃိကစၢ်ယွၤကမၤဘျါက့ၤအီၤန့ၣ်လီၤ. နာ်က့ ပှၤလၢတမၤဘၣ်တၢ်အိၣ်တ့ၢ်ဒၣ်ခံဂၤလီၤ. အိၣ်တ့ၢ်လၢအမိၢ်ဒီးအတံၤဘ့ၣ်ထူလီၤ. အဃိသတးန့ၣ် အဝဲသ့ၣ်တဖၣ် အမိၢ်အကဒ့န့ၢ်ပှၤတၢ် လၢအမ့ၢ်ဝဲဒၣ်တၢ်ထုကဖၣ်ခဲကၢာ် ဒီးအတံၤသကိးဘ့ၣ်ထူကဘါထုကဖၣ်န့ၣ်လီၤ. တချုးလၢပလဲၤလၢတၢ်ထုကဖၣ်ဒံးဘၣ်ဒီး ပကရူၢ်သကိး ပကၠီပြဲ မီထိၣ်လၢမ့ၢ်ခံကွဲးဒီးတၢ်ခိၣ် 7 ဆၢဖိ 14 လၢတၢ်သးတဖျၢၣ်ဃီ ပကချံးလီၤပခီၣ်လၢကစၢ်ယွၤအမဲာ်ညါ ပအိၣ်လၢဖဲလဲၣ်ဖဲလဲၣ် နချံးလီၤနခီၣ်အရ့တကမၣ်နီတဘျီ. ပှၤလၢချံးလီၤခီၣ်လၢကစၢ်ယွၤအမဲာ်ညါန့ၣ် တချံးလီၤဘၣ်အခီၣ်လၢပှၤအဂၤအမဲာ်ညါနီတဘျီ. အဃိတဂီၤညါအံၤ ပကချံးလီၤသကိးပသးလၢကစၢ်ယွၤအမဲာ်ညါ လၢတၢ်ရ့ဒီးကစၢ်ယွၤဝံၤဒီး ပတံၤသကိး အဝဲဒၣ်ကဘါထုကဖၣ်ကျၢၤထံၣ်က့ၤတၢ် ပသးခုတဂီၤညါအံၤ စးထီၣ်လၢပစးထီၣ်တၢ်ဘူၣ်တၢ်ဘါဒီးပဒီပုၢ်ဝဲၢ်တဂၤဘၣ်တဂၤ လၢမၤသကိးတၢ်လၢအလီၢ်ကျဲသနာ်ကိးဂၤဒဲး မ်ယွၤကဆိၣ်ဂ့ၤသုကိးဂၤဒဲး တကးဒံးဘၣ် ပဒီပုၢ်ဝဲၢ်လၢအိၣ်လၢတၢ်ဘူၣ်တၢ်ဘါလီၢ် တနံၤအံၤလၢဘူၣ်ထီၣ်ဘါထီၣ်ကစၢ်ကိးဂၤဒဲးစ့ၢ်ကီး ဒ်ကစၢ်အကလုၢ်ကထါစံးဝဲဒၣ်အသိး ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤ တုၤလၢပအိၣ်ဒီးကစၢ်ယွၤလံန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်လၢ ယွၤမ့ၢ်တၢ်ဂ့ၤလီၤ. မ့ၢ်တအိၣ်တၢ်အိၣ်တဖျၢၣ်လီၤ. ယွၤသ့ၣ်ညါပှၤလၢသန့ၤသးလၢအီၤန့ၣ်လီၤ. အဃိသတးန့ၣ် ခဲအံၤ ပကရူၢ်ပမီထိၣ် ဒီးပကလဲၤလၢတၢ်ချံလီၤပသးလၢကစၢ်ယွၤအမဲာ်ညါ, ဝံၤဒီး ပတံၤသကိးဘံၣ်တၢ်ဝဲဒၣ်ကကျဲၤတံၢ်က့ၤတၢ်ထုကဖၣ်န့ၣ်လီၤ. ခံကွဲးနီၣ်တၢ်အခိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ်, မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် မ့ၢ်ဒၣ်တဂၤဘၣ်တဂၤတၢ်ချံလီၤပသးလၢကစၢ်ယွၤအမဲာ်ညါ ဝံၤဒီးပတံၤသကိးဘံၣ်တၢ်ဝဲဒၣ်ကကျဲၤတံၢ်က့ၤတၢ်ထုကဖၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤကစၢ်သးဘိယွၤဘျုးဖှိၣ်ဒိၣ်မးန့ၣ်လီၤ. တနံၤအံၤကစၢ်သးဘိယွၤပုၢ်မံပဝဲဒၣ်ဖိလံၤသ့ၣ်တဖၣ်, ပမံဘၣ်မုာ်ဒိၣ်မး, ပပၢၢ်ထီၣ်က့ၤကဒီးလၢဂီၤ ပပှဲၤက့ၤကဒီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပၢ်ကစၢ်ဧၢ, တီၢ်နၣ်ရံၣ်ဝဲန့ၣ်ဒီးဖဲလၢ ကစၢ်တၢ်လုၢ်စီဆှံပူၤ, ဒီးပဟဲဒီးပချံလီၤတီၤလီၤဒီးပဃ့တကွံာ်ကညးထီၣ်တၢ်လၢပၢ်ကစၢ်အအိၣ်လီၤ. ဒီးပနၢ်ဟူဘၣ်နကလုၢ်ကထါသ့ၣ်တဖၣ် လၢပသရၣ်ဒိၣ်နီၢ်ကစၢ်ဒၣ်ဝဲ သိၣ်လိမၤယုၢ်ပှၤဒီးပၢ်ကစၢ်ဧၢ, မၤစၢၤပှၤ ဒ်သိးဒီးပဝဲဒၣ်ဖိလံၤလၢပဒိကနၣ်ဒီးပနၢ်ဟူသ့ၣ်တဖၣ်န့ၣ် ပကစိာ်မူစိာ်ဂဲၤလၢပတၢ်အိၣ်မူပူၤ, ဒီးပကအိၣ်မူဒ်တၢ်ဘၣ်ကစၢ်ယွၤအသးကသ့သိးန့ၣ် ပၢ်ကစၢ်ယွၤဧၢ, အံးလီၤပှၤကွၢ်လီၤပှၤဒီးမၤစၢၤဘၣ်ပှၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ဆၢဂ့ၤဆၢဝါပာ်ဖိခွါတဂၤလၢမ့ၢ်ဝဲဒၣ် စီၤဖီအဖိခွါ အိၣ်ဝဲဒၣ် 9 နံၣ်, ပၢ်ကစၢ်ယွၤဧၢ, တနံၤအံၤမ့ၢ်အတၢ်အိၣ်ဖျဲၣ်ဆၢက့ၤအမုၢ်နံၤတနံၤသိးဒီးကစၢ်သးဘိယွၤဧၢ, ဒ်နဆိၣ်ဂ့ၤတ့ၢ်လံအီၤ, နဆှၢတ့ၢ်လံအီၤ, နကွၢ်တ့ၢ်လံအီၤ, နပၢတ့ၢ်အီၤလၢတၢ်အိၣ်မူလၢတၢ်လဲၤခီဖျိနံၣ်လၢအပူၤကွံာ်န့ၣ်, စးထီၣ်ကဒီးအတၢ်အိၣ်ဖျဲၣ်ဆၢက့ၤကဒီးတနံၤညါအံၤဒီးဆူမဲာ်ညါ, ပၢ်ကစၢ်ယွၤဧၢ, အံးက့ၤကွၢ်က့ၤဆှၢက့ၤအီၤလၢတၢ်အိၣ်မူအပူၤ, လၢအတၢ်ဒိၣ်ထီၣ်အပူၤန့ၣ် ကဒိၣ်ထီၣ်ဝဲပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအဟဲလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် မၤစၢၤအီၤ ဒီးဟ့ၣ်န့ၢ်သါအီၤ လၢတၢ်ဒိၣ်ထီၣ်တၢ်ဖံးလိမၤဒိးပူၤ တၢ်ကူၣ်သ့ကူၣ်ဘၣ်သ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါ ဒ်လၢထီၣ်ပှဲၤထီၣ်န့ၢ်ဘၣ်တၢ်ကူၣ်သ့ကူၣ်ဘၣ်လၢတၢ်အိၣ်မူတၢ်ဒိၣ်ထီၣ်အပူၤ ဒီးကမ့ၢ်ဖိခွါတဂၤ လၢတၢ်ဒိၣ်ထီၣ်တၢ်အိၣ်မူပူၤန့ၣ် ကမ့ၢ်ဖိခွါတဂၤလၢ တီလီၤဒီး ဘူၣ်ထီၣ်ဘါထီၣ်နၤဒီးပာ်ဒိၣ်နၤလၢတၢ်အိၣ်မူပူၤသ့န့ၣ် ပဃ့လၢကစၢ်သးဘိယွၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်ကစၢ်ယွၤဧၢ, တနံၤန့ၣ်ပှၤအိၣ်ဖျဲၣ်ဒီး ဆၢက့ၤအလီၢ်လၢတနံၤန့ၣ် အိၣ်ဝဲဒၣ် ကအိၣ်ဝဲဒၣ်အါဒံအါဂၤနီၤ ပၢ်ကစၢ်ဧၢ, ပတသ့ၣ်ညါအီၤကိးဒံကိးဂၤဒၣ်ဘၣ်. မ့မ့ၢ်တခီ ပၢ်ကစၢ်ယွၤသ့ၣ်ညါဝဲလီၤတံၢ်လီၤဆဲးကိးဒံကိးဂၤဒဲးနီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါလၢအအိၣ်ဖျဲၣ်ဆၢက့ၤ ချုးန့ၢ်အမုၢ်နံၤတနံၤညါအံၤန့ၣ် ကိးဒံကိးဂၤဒဲး, ဖိဒံဖိသၣ်သ့ၣ်တဖၣ် နကဒုးဒိၣ်ထီၣ်ဝဲဒၣ်သ့ၣ်တဖၣ် ဒီးသူၣ်စၢ်သးဘီၣ်သ့ၣ်တဖၣ် နကဆှၢဝဲဒၣ်သ့ၣ်တဖၣ်လၢတၢ်အိၣ်မူအပူၤ, ဒီးကူၣ်သူၣ်က့သးပှၢ်သ့ၣ်တဖၣ် နကဟ့ၣ်တၢ်ဂံၢ်တၢ်ဘါလၢသးပှၢ်ကတီၢ် ပၢ်ဧၢ, ပှၤလၢချုးန့ၢ်တၢ်အိၣ်ဖျဲၣ်ဆၢက့ၤတနံၤကိးဒံကိးဂၤဒဲး ပဆၢဂ့ၤဆၢဝါဃ့ထုကဖၣ်သ့ၣ် အဝဲဒၣ် လၢအဝဲဒၣ်သ့ၣ်တဖၣ်အဂီၢ် လၢကစၢ်သးဘိယွၤက့ၤလီၤကွၢ်လီၤဒီးပၢၤအီၤဆှၢအီၤကိးဒံကိးဂၤဒဲး, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ ပှၤလၢအိၣ်ဖျဲၣ်ဆၢက့ၤတနံၤညါအံၤသ့ၣ်တဖၣ်န့ၣ်လီၤ. ဒီးပၢ်ကစၢ်ဧၢ, တဘျီဃီစ့ၢ်ကီးလၢလါဝဲအံၤပူၤန့ၣ် ပၢ်ကစၢ်ဧၢ, ပှၤလၢအိၣ်ဖျဲၣ်ဆၢက့ၤကဒီးလၢလါတလါအံၤအပူၤန့ၣ် အိၣ်ဝဲကအိၣ်ဝဲတဘျုးဒံဘျုးဂၤလီၤ. ပတသ့ၣ်ခီၣ်သ့ၣ်ညါဘၣ်, မ့မ့ၢ်တခီကစၢ်သးဘိယွၤသ့ၣ်ညါ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ် ပှၤလၢအိၣ်ဖျဲၣ်လၢလါတလါညါအံၤအပူၤသ့ၣ်တဖၣ်ကိးဒံကိးဂၤဒဲး စးထီၣ်လၢလါခီၣ်ထံးပၢၢ်တုၤလါကတၢၢ် တနံၤဒီးတနံၤ ပှၤလၢအိၣ်ဖျဲၣ်လၢလါဝဲအပူၤသ့ၣ်တဖၣ်, ကစၢ်သးဘိယွၤက့ၤလီၤကွၢ်လီၤပၢဆှၢခုကယာ်ဝဲဒၣ်သ့ၣ်တဖၣ်လၢတၢ်အိၣ်မူပူၤ, မ့မ့ၢ်ဖိဒံဖိသၣ်သ့ၣ်တဖၣ်ဒီး ကစၢ်သးဘိယွၤကဒုးဒိၣ်ထီၣ်အီၤ, ဒိၣ်ထီၣ်လၢပှဲၤဒီးတၢ်ဂံၢ်တၢ်ဘါ, ဒိၣ်ထီၣ်ဃုာ်ဒီးတၢ်ကူၣ်ဘၣ်ကူၣ်သ့လၢပှဲၤလၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါ, မ့မ့ၢ်ပှၤသူၣ်ဘီၣ်သးစၢ်ဒီး ကစၢ်သးဘိယွၤဧၢ, နကပၢဆှၢဝဲဒၣ်သ့ၣ်တဖၣ်လၢတၢ်အိၣ်မူအပူၤန့ၣ် ဒ်မ့ၢ်ပှၤသးစၢ်အသိး ကမ့ၢ်ပှၤသးစၢ်လၢဃုထၢကျဲ လၢတၢ်ဘၣ်နသး ကအိၣ်မူလၢတၢ်ဘၣ်နသးဒီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤကိးဒံကိးဂၤဒဲး လၢသူၣ်က့သးပှၢ်ကတီၢ်သ့ၣ်တဖၣ်န့ၣ်ဒီး ကစၢ်သးဘိယွၤကအံးအီၤကွၢ်အီၤ ပၢအီၤဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါလၢသူၣ်က့သးပှၢ်ကတီၢ် ကအိၣ်မူဝဲပှဲၤဒီးတၢ်သူၣ်မံသးမုာ်လၢကစၢ်ယွၤ အတၢ်ဆိၣ်ဂ့ၤဆိၣ်ဝါအဃိ ကသ့န့ၣ်ဃ့လၢကစၢ်သးဘိယွၤဆိၣ်ဂ့ၤက့ၤဖိလံၤလၢအအိၣ်ဖျဲၣ်လၢ အိၣ်ဖျဲၣ်ဆၢက့ၤအလီၢ်လၢတနံၤညါအံၤ မ့ၢ်ဂ့ၤလၢလါဝဲအပူၤသ့ၣ်တဖၣ်ကိးဒံကိးဂၤဒဲး, ဃ့လၢကစၢ်သးဘိယွၤပၢၤဃာ်က့ၤလၢအစိကမီၤန့ၣ်တက့ၢ်. မ့ၢ်ပတၢ်ဃ့တကွံာ်ညါတၢ်လၢပၢ်ကစၢ်ယွၤလီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်လီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပထံတဘ့ၣ်ပကီၢ်တဘ့ၣ်လီၤ. ပၢ်စီဆှံပကစၢ်ယွၤဧၢ, ထံတဘ့ၣ်ကီၢ်တဘ့ၣ်ဒ်ဒီး ပမ့ၢ်ကွၢ်က့ၤန့ၣ်ဒီး တၢ်အိၣ်မူအတၢ်လဲၤခီဖျိန့ၣ်ဒီး ကဒံမုၢ်ကဒံချၢ ကဒံမုၢ်ကဒံချၢဝဲဒၣ်အါဒိၣ်မးန့ၣ်လီၤ. တၢ်ဂၢၢ်တၢ်ကျၢၤတအိၣ်ဘၣ်. ခိၣ်နၢ်သ့ၣ်တဖၣ်န့ၣ်ဒီး ပမ့ၢ်ကွၢ်ဒီး အတၢ်ဂၢၢ်တၢ်ကျၢၤတအိၣ်ဘၣ်, တၢ်ဂၢၢ်တၢ်ခၢတအိၣ်ဘၣ်. ဒီးဖျါဒၣ်ထဲလၢတဂၤဒီးတဂၤန့ၣ်မ့ၢ် အသူၣ်တမံသးတမုာ်လီၤသးလၢကျဲဒ်လဲၣ်ခီလဲၣ်ဒ်ပတသ့ၣ်ညါဘၣ်. တဂၤန့ၣ် ပာ်လီၤသးလၢသးမၤတၢ်သ့, တဂၤဒီးသးသ့လီၤ. ဘၣ်ဆၣ်ဒီးပၢ်ကစၢ်ဧၢ, ပကွၢ်လၢပှၤပၢထံပၢကီၢ်သ့ၣ်တဖၣ်ဒီး မ့ၢ်တၢ်ကီတၢ်ခဲလၢထံဖိကီၢ်ဖိအဂီၢ်ဒိၣ်မးလီၤ. ဃ့လၢကစၢ်သးဘိယွၤ အံးလီၤကွၢ်လီၤက့ၤဘၣ်ပထံတဘ့ၣ်ပကီၢ်တဘ့ၣ်ညါဒီး ဃုထၢထီၣ်န့ၢ်က့ၤပခိၣ်ပနၢ်လၢကပၢထံပၢကီၢ် လၢတၢ်ဘၣ်ထံဖိကီၢ်ဖိအသး အဂီၢ်ဒီး ပထံပကီၢ်န့ၣ် ကဒိၣ်ထီၣ်ထီထီၣ်စ့ၢ်ကီးလၢတၢ်အိၣ်မူလၢနီၢ်ခိအဂီၢ်, လၢတၢ်ဖံးအီၣ်မၤအီၣ်အဂီၢ်ခဲလၢာ်ခဲဆ့ ပသ့န့ၣ်ပဃ့လၢကစၢ်သးဘိယွၤကွၢ်က့ၤပထံပကီၢ်ဒီးဃုထၢထီၣ်န့ၢ်ပခိၣ်ပနၢ်သ့ၣ်တဖၣ်န့ၣ်တက့ၢ်. ပှၤကညီတၢ်ဃုထၢဒ်မ့ၢ်ဒၣ်တၢ်ကလီကလီလီၤ. မ့ၢ်ဂ့ၢ်ဒ်လဲၣ်, မ့ၢ်ဒၣ်တၢ်ဃုထၢလၢတၢ်ဘၣ်အမ့ၢ်ဒီးတၢ်ဘၣ်အသးနီၤ. မ့မ့ၢ်ကစၢ်သးဘိယွၤတၢ်ဃုထၢန့ၣ် မ့ၢ်စဲဃဲၤတၢ်လၢကြၢးဝဲဘၣ်ဝဲဒီးပှၤဟီၣ်ခိၣ်ဖိပထံပကီၢ်အဂီၢ်အဃိဒီး ပဃ့လၢကစၢ်သးဘိယွၤ သးကညီၤအိၣ်ဃိဒီးတၢ်ဆိၣ်ဂ့ၤကျဲဃုထၢထီၣ်န့ၢ်ပခိၣ်ပနၢ်လၢပၢက့ၤထံကီၢ်လၢတၢ်ဘၣ်အသးသ့အဂီၢ်န့ၣ်, ပၢ်ယွၤဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါဘၣ်က့ၤပထံကီၢ်တဘ့ၣ်အံၤ, ကမုာ်ထီၣ်ခုၣ်ထီၣ်က့ၤဝဲကသ့န့ၣ် မၤစၢၤဘၣ်ပှၤန့ၣ်တက့ၢ်. စၢ်မုၢ်စၢ်လါသ့တၢ်လၢာ်လီၤ. ကစၢ်သးဘိယွၤမၤသ့လီၤ. မ့ၢ်ပတၢ်နာ်ယွၤန့ၣ်လီၤ. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. ခီဖျိလၢထံကီၢ်တၢ်ဟူးတၢ်ဂဲၤအဃိန့ၣ် ထံဖိကီၢ်ဖိဘၣ်ဃ့ၢ်မှံဟးဖျိးလၢခုၣ်ခိၣ်ပှၢ်ပူၤသ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါဘၣ်ဝဲဒၣ်သ့ၣ်တဖၣ် လုၢ်ဒုးအီၣ်ဒုးအီဝဲဒၣ်သ့ၣ်တဖၣ် ကအီၣ်ဘၣ်အီဘၣ်စ့ၢ်ကီးဒီး ပူၤဖျဲးစ့ၢ်ကီးဒီးတၢ်ကီတၢ်ခဲလၢမ့ၢ်တၢ်ဆူးတၢ်ဆါတၢ်က့တၢ်ခွဲးသ့ၣ်တဖၣ် ခဲလၢာ်ခဲဆ့ ဃ့လၢကစၢ်သးဘိယွၤအံးလီၤကွၢ်လီၤပၢဃာ်ပပှၤလၢအဃ့ၢ်မှံဟးဖျိးသ့ၣ်တဖၣ်ကိးဒံကိးဂၤဒဲး, ဒီးကစၢ်သးဘိယွၤသူၣ်ကညီၤသးကညီၤ, ဒီးအိၣ်ဃိဒီးဂ့ၤတၢ်ဆိၣ်ဂ့ၤအကျဲသီလၢဒ်သိးဒီး အဝဲဒၣ်သ့ၣ်တဖၣ်န့ၣ် ကအိၣ်ဘၣ်ဆိၣ်ဘၣ်က့ၤစ့ၢ်ကီးလၢလီၢ်ကျဲကသ့န့ၣ် ပၢ်ယွၤဧၢ, ပဒိးအးလီၤ ဖိလံၤလၢဃ့ၢ်မှံဟးဖျိးသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပှၤဆူးပှၤဆါပှၤက့ပှၤကွဲးသ့ၣ်တဖၣ်လီၤ. ပၢ်စီဆှံကစၢ်ယွၤဧၢ, ပှၤဆူးပှၤဆါပှၤက့ပှၤကွဲးန့ၣ်အိၣ်ဝဲဒၣ်အါမးလီၤ. ပသ့ၣ်ညါတလၢာ် ပသ့ၣ်ညါတကၠီဘၣ်, ကစၢ်သးဘိယွၤသ့ၣ်ညါခဲလၢာ်ခဲဆ့လီၤ. ဆိၣ်ဂ့ၤဒီးမၤဘျုးမၤဘျါက့ၤ ပှၤဆူးပှၤဆါလၢအဘၣ်န့ၢ်ကလံၤသီၣ်ဂီၤတၢ်ဆါသ့ၣ်တဖၣ်, တနီၤနီၤဒ်ဒီးအိၣ်ဝဲနံၣ်အါလါအါထီၣ်လံ ဘၣ်ဆၣ်ကစၢ်သးဘိယွၤမၤသ့, လၢကစၢ်သးဘိယွၤမၤဘျါဘၣ်က့ၤန့ၣ်တက့ၢ်. ပှၤလၢအဒိးန့ၢ်တၢ်ဆူးတၢ်ဆါလၢအမ့ၢ် cancer တၢ်ဆါသ့ၣ်တဖၣ်, ပၢ်ကစၢ်ယွၤဧၢ, ပှၤဟီၣ်ခိၣ်ဖိဒ်ဒီးပျံၤအီၤဒိၣ်မးလီၤ. ပှၤဟီၣ်ခိၣ်ဖိန့ၣ် တုၤမ့ၢ်တဲလၢနဘၣ် cancer ဘျီန့ၣ် ပှၤသးန့ၣ်ကအိၣ်ဒၣ်လၢပှၤဝဲဒၣ်ကသံလီၤ. ဘၣ်ဆၣ်ကစၢ်သးဘိယွၤ မ့ၢ်ကစၢ်လၢသ့တၢ်လၢာ် နၢၤတၢ်ကီၢ်လီၤ. ကစၢ်သးဘိယွၤမၤသ့လီၤ. ခီဖျိလၢယွၤတၢ်ဆိၣ်ဂ့ၤအဃိန့ၣ်ဒီး ကသံၣ်ဖီၣ်ကသီဖီၣ်လၢအဒိးန့ၢ်ဒၣ်သ့ၣ်တဖၣ်န့ၣ် မ့ၢ်တၢ်ဆိၣ်ဂ့ၤဟဲလၢယွၤ, ဒီးကမၤဘျုးမၤဘျါက့ၤပှၤဆူးပှၤဆါလၢဘၣ်န့ၣ် cancer တၢ်ဆါသ့ၣ်တဖၣ်ကိးဒံကိးဂၤဒဲး, ပၢ်ယွၤဧၢ, အံးလီၤကွၢ်လီၤသးကညီၤမၤဘျါဘၣ်က့ၤန့ၣ်တက့ၢ်. ဒ်န့ၣ်အသိးလီၤ. ပှၤဆူးပှၤဆါအိၣ်ဒံးအဂၤ အကလုာ်လုာ်မံမံလီၤ ကလံၤတၢ်ဆါ ကလံၤတၢ်ဆါကလံၤညီကလံၤပူၤန့ၣ်လၢာ်အိၣ် ပၢ်ကစၢ်ယွၤဧၢ, ပှၤဒ်န့ၣ်သ့ၣ်တဖၣ်န့ၣ် ဒိးဘၣ်, ပှၤဒိးဘၣ်တၢ်ဆါဒ်န့ၣ်သ့ၣ်တဖၣ်န့ၣ် အိၣ်စ့ၢ်ကီးအါဒံအါဂၤလီၤ. ပမၤတသ့ဘၣ်. ကစၢ်သးဘိယွၤမၤသ့လီၤ. ကစၢ်သးဘိယွၤမၤဘျါဘၣ်က့ၤစ့ၢ်ကီးန့ၣ်တက့ၢ်. ပှၤလၢအဒိးန့ၢ်ဘၣ် တၢ်ဆူးတၢ်ဆါလၢကပံာ်တၢ်ဆါကဖုတၢ်ဆါတဒံတၢ်ဆါလၢလၢာ်အိၣ်လၢတဒံပူၤ, ကစၢ်သးဘိယွၤဆိၣ်ဂ့ၤမၤဘျါက့ၤခဲလၢာ်ခဲဆ့ဒီးတၢ်ဆူးတၢ်ဆါလၢပှၤဒိးန့ၢ်ဝဲလၢဘၣ်ဃးဒီး ခီၣ်လ့ၢ်ခိၣ်တၢ်ဆါ စုကမဲာ်ဆါ ကီၢ်ကမဲာ်ဆါ ယီၢ်ဒ့ဆါ ပၢ်ကစၢ်ယွၤဧၢ, တၢ်ဆူးတၢ်ဆါဒ်ဒီးအိၣ်အါမးလီၤ. နာ်က့ကစၢ်သးဘိယွၤမၤသ့လီၤ. ကစၢ်သးဘိယွၤ ကသူၣ်ကညီၤသးကညီၤ ဒီးမၤဘျုးမၤဘျါက့ၤပှၤဆူးပှၤဆါလၢဒိးန့ၢ်ဝဲဒၣ်လၢစုမဲာ်ဆါကီၢ်ကမဲာ်ဆါ ယီၢ်ဒ့ဆါ ခဲလၢာ်ခဲဆ့ ကစၢ်သးဘိယွၤကမၤဘျါက့ၤန့ၣ် မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ဒီး ပဃ့ထုကဖၣ်လၢကစၢ်သးဘိယွၤသးကညီၤ မၤဘျါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်လီၤ. ဆိၣ်ဂ့ၤက့ၤပဝဲဖိလံၤလၢပအဲၣ်ဒိးပတီၢ်လီၤလၢနခီၣ်ထံးမဲာ်ညါသ့ၣ်တဖၣ်ကိးဒံကိးဂၤဒဲး, ကံပှၤကွၢ်ပှၤပၢပှၤဆှၢပှၤလၢပတၢ်အိၣ်မူအပူၤ, ပပူၤဖျဲးပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်န့ၣ် ပပူၤဖျဲးဒီးတၢ်ကီတၢ်ခဲခဲလၢာ်ခဲဆ့, ဃ့လၢကစၢ်သးဘိယွၤသးကညီၤအိၣ်ဘၣ်လၢပသိးမၤစၢၤပှၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်လီၤ. သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ဖိလံၤလၢအိၣ်လၢတၢ်လီၢ်ယံၤယီၤ, ဒ်သိးပှၤအိၣ်လၢထံဂုၤကီၢ်ဂၤသ့ၣ်တဖၣ်, ဖိလံၤလၢတီၤလီၤလၢခီၣ်ထံးမဲာ်ညါမ့ၢ်ဂ့ၤ, တတီၤလီၤမ့ၢ်ဂ့ၤ, ဖိလံၤအိၣ်လၢထံဂုၤကီၢ်ဂၤ, ထံဂုၤကီၢ်ယံၤသ့ၣ်တဖၣ်ကိးဒံကိးဂၤဒဲး ပၢ်စီဆှံကစၢ်ယွၤဧၢ, အံးလီၤကွၢ်လီၤပၢဆှၢခုကယာ်ဝဲဒၣ်သ့ၣ်တဖၣ်, လၢတၢ်အိၣ်တၢ်ဆိးပူၤစ့ၢ်ကီး ကမ့ၢ်ဖိမုၣ်ဖိခွါတဖၣ်လၢပာ်ဒိၣ်နၤလၢပှၤထံပှၤကီၢ်န့ၣ်ဒီး အလီၢ်အိၣ်ဒိၣ်မးလၢအဝဲဒၣ်သ့ၣ်တဖၣ်ကအိၣ်မူဝဲဒၣ် လၢအပှဲၤဒီးတၢ်တီတၢ်လိၤ ပှဲၤဒီးတၢ်စီတၢ်ဆှံလၢကစၢ်ယွၤမဲာ်ညါ, ဒီးလၢပှၤထံပှၤကီၢ် ပှၤထံဖိကီၢ်ဖိဖဲန့ၣ်သ့ၣ်တဖၣ် ကသ့ထံၣ်က့ၤနဖိနလံၤသ့ၣ်တဖၣ်အတၢ်တီတၢ်လိၤ အတၢ်စီတၢ်ဆှံတၢ်ဂ့ၤတၢ်ဝါဒီး ကကဲထီၣ်တၢ်ဘျုးတၢ်ဖှိၣ်လၢပှၤလၢအထံၣ်ဘၣ်အီၤသ့ၣ်တဖၣ်န့ၣ် ဆိၣ်ဂ့ၤဘၣ်နဖိနလံၤလၢအိၣ်ထံဂုၤကီၢ်ဂၤသ့ၣ်တဖၣ် ကိးဒံကိးဂၤဒဲး ကမူလၢတၢ်ဘၣ်နသးကသ့သိးန့ၣ် ပၢ်ယွၤဧၢ, သးကညီၤဆိၣ်ဂ့ၤဆိၣ်ဝါဒီးမၤစၢၤဘၣ်ပဝဲဒၣ်သ့ၣ်တဖၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်န့ၣ် ကစၢ်သးဘိယွၤထံၣ်တံၢ်ကွၢ်ဖျါခဲလၢာ်ခဲဆ့လီၤ. ဃ့လၢကစၢ်သးဘိယွၤသူၣ်ကညီၤသးကညီၤ ဆိၣ်ဂ့ၤဆိၣ်ဝါဒုးလၢထီၣ်န့ၢ်ပ ထီၣ်ပှဲၤထီၣ်န့ၢ်ပဝဲဒၣ်အဖိလံၤသ့ၣ်တဖၣ်တၢ်လိၣ်ခဲလၢာ်ခဲဆ့ ခီဖျိဒၣ်လၢနဖိခွါအမံၤပဃ့နၤလီၤ. ပၢ်စီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်နံၤ မ်ဟဲတက့ၢ်. တုၤလၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်စ့ၢ်ကီး ဖဲတၢ်ဘၣ်သးတက့ၢ်. ကိၣ်လၢနံၤအီၤနံၤအီၤန့ၣ် ဟ့ၣ်လၢလီၤပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. သုတဒုးနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်ပှၤလၢတၢ်တီတီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ဆူနၤပသးခုကျဲထီၣ်မဲာ်, လၢနၤပသးမၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, လၢမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် လၢပလ့ပတိၢ်န့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအံၤအတၢ်ဆိၣ်ဂ့ၤအသီတဖၣ်အသီတဖၣ်, ကလီၤဘၣ်လၢတနံၤညါအံၤ, ကစၢ်အဖိမုၣ်ဖိခွါလၢအချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးအလိၤ, လီၤဆီဒၣ်တၢ် ပဝဲၢ်မုၣ်မၤပစီၤဖိခွါဖိလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ 9 နံၣ်, ဒီးလါတလါညါအံၤ March ဘီကိးဂၤဒဲးအလိၤ, ကလီၤဘၣ်စ့ၢ်ကီးတၢ်လၢတနံၤညါအံၤ တၢ်ထုကဖၣ်တဲာ်နံၣ်ပဒီပုၢ်ဝဲၢ်လၢကဟဲဒီးဘူၣ်ထီၣ်ဘါယွၤကိးဂၤဒဲးအလိၤ, ဒီးအသီ 40 တၢ်ဘူၣ်တၢ်ဘါ ပှၤလၢကတီခိၣ်ရိၣ်မဲဒီးဆှၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါလၢအိၣ်လၢတၢ်လီၢ်အံၤမ့ၢ်ဂ့ၤ, လၢ Zoom meeting သ့ၣ်တဖၣ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဒိၣ်ကတၢၢ်ထံကီၢ်ပူၤ ပှၤဖီၣ်ဃာ်စၢဃာ်သ့ၣ်တဖၣ်အံၤ, ဒ်လၢမူခိၣ်အသိးတၢ်ကမၤက့ၤသးလၢဟီၣ်ခိၣ်, ယွၤအတၢ်ဃူတၢ်ဖိးလၢဟဲစိာ်ပှၤအံၤ ကလီၤကဒုယွၤပှၤမုၣ်ကိးဂၤဒဲး တနံၤညါအံၤလုၢ်ထီၣ်သးလၢကစၢ်ခီၣ်ထံးမဲာ်ညါ, ယွၤမၤပှဲၤက့ၤတၢ်အိၣ်မူတၢ်လိၣ် တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤ